မနုၤန့ၣ် ပခးဒုၣ်ဒါန့ၣ် ပယီၤဖဲလ့က့ၢ်ကီးန့ၣ် ပခးဒုၣ် ပှၤခးဒုၣ်ဒါန့ၣ် သံဝဲဒၣ် ဝဲဒၣ် 10 ဘျဲၣ်နီၤ. ပယီၤန့ၣ် သံဝဲ 10 ဘျဲၣ် ဘၣ်ဒိဘၣ်ထံး ပှၤခးမနုၤဂီၤန့ၣ် ပှၤခးဖဲမနုၤလီၤ. သံဒီးဘၣ်ဒိဂၤ 10, သံဂၤ 10 ဘျဲၣ်နီၤ, ပယီၤတသံကဲနီၤ. လၢညါတနံၤန့ၣ် သ့ၣ်ပှၤခးန့ၣ် သံဒီးဘၣ်ဒိန့ၣ် အိၣ်ဂၤ 30 ဘျဲၣ်နီၤ. မဟါကၢၤသ့ၣ် လၢသုးက့တၢသ့ၣ်န့ၣ် ပှၤထီၣ်န့ၢ်ပယီၤစခါတဖျၢၣ်နီၤ. ဒီးမ့ၢ်လီၤလၢသုးက့ခံသ့ၣ်န့ၣ် ပှၤခးပယီၤမဟါကၢၤသ့ၣ်န့ၣ် သံဒီဒူၣ်ယဲလီၤနီၤ. လၢသုးက့ခံမဟါကၢၤသ့ၣ် ပယီၤသ့ၣ်သံနီၤ. လၢသုးက့တၢန့ၣ် ပှၤထီၣ်စခါန့ၣ်တဖျၢၣ်, မ့မ့ၢ်လၢသုးက့ဃုအီၤဒီး ဝဲစူၤထံနၢၤဝဲဒၣ်လၢကဘီယူၤဒီးကျိဖးဒိၣ်, ကျိဖးဒိၣ်အိၣ်ဝဲဒၣ်လၢ မ့ၢ်တၢ်လၢမ့ၢ်အိၣ်လၢချၢၣ်ထူၣ်လၢမၠၣ်ဝတံၤ ကွံာ်ကၠိဝဲဒီးကျိဖးဒိၣ်ယဲ, ကွံာ်လီၤဝဲဒီးကျိဖးဒိၣ်ယဲအဃိမ့ၢ်န့ၣ် ပဒီပုၢ်ဝဲၢ်သ့ၣ်နီၤ ပဘၣ်ပျီသူၣ်ပျီသးလၢတမံၤလၢ တလိၣ်တူၢ်စိဘၣ်ဒံး တလိၣ်တူၢ်ညါဒီး ကဘီယူၤဟဲကွံာ်ဒၣ်လၢညါမး ပဖံပဖုမးတတူၢ်စိမ့ၢ်ဧါ. လၢလီၤတၢ်လၢပစိၤဒီး ပတူၢ်စိဒံးတကဲဘၣ်. တၢ်လၢကပယီၤန့ၣ် ကဟဲမၤပျံၤမၤဖုးဝဲဒၣ်လီၤနီၤ. အကဟဲမၤပျံၤမၤဖုးဝဲဒီးကဘီယူၤဝဲ ကမၤကဟး ကမၤ ဒ်သိးပယီၤကကၢ်ပကလၤကဟးန့ၣ်နီၤ အဝဲကမၤပျံၤမၤဖုးဝဲအမျိုးမျိုးနီၤ. တလိၣ်ဘၣ်နၢ်ဟူဘၣ်. တလိၣ်ဘၣ်ဝဲ တၢ်ခဲလၢာ်န့ၣ် ယအဲၣ်ဒိးတဲဝဲဒၣ်အရ့ဒိၣ်ဝဲဒၣ်လၢ သုးက့နွံတဘ့ၣ်လီၤမးနီၤ. မဟါကၢၤန့ၣ်နီၤ ယအဲၣ်ဒိးတဲအါဒၣ်လၢသုးက့နွံတၢ်ဂ့ၢ်တစဲးန့ၣ် ပှၤတဲဝဲဒၣ်လၢသုးက့နွံခိၣ်နၢ်တအဲၣ်ခးတၢ်ဘၣ်နီၤ. ဖိသၣ်ဘၣ်န့ၣ် ဘၣ်သးခးခိၣ်နၢ်တအဲၣ်ဘၣ် ယဆိကမိၣ်ဒီး သုးခိၣ်ကျၢၢ်ဒီး အမံၤလီၤဒီးတမ့ၢ်ဧါ. မဟါကၢၤန့ၣ် ယတဲကိးဒၣ်ဒီးပဖုနၤဒါယဲနီၤ. ဒီးဘၣ်ယၤဒီး လၢ KNDO သုးခိၣ်ကျၢၢ်လၢဖုနၤဒါမးနီၤ, လၢဖုဘီမး ဖုဘီဒ်တတဲအါဒၣ်ဒံးဘၣ် တဲအါသုးခိၣ်နၤဒါတဂၤ, ကနဲပဖုသုးခိၣ်သုးနၢ်ဖးဒိၣ်မး ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုးဒီးခးဒီးမ့ၢ်ဧါ. ပှၤခးဝဲနဘၣ်ခးဝဲယဲယၤ, ပှၤစူးဝဲနဘၣ်စူးဝဲယဲယၤ. အဃိမ့ၢ်န့ၣ် သုးက့နွံခိၣ်နၢ်ဘၣ်န့ၣ် ကဲဝဲဒၣ်လၢကဝဲဒၣ် တမ့ၢ်လၢခိၣ်နၢ်ဖးဒိၣ်ဝဲဟ့ၣ်လီၤတၢ်ကလုၢ်ဘၣ်န့ၣ်နီၤ, မၤဝဲဒၣ်ဖဲ ခိၣ်နၢ်ဖဲမုၢ်ကျိၤဝဲၤကွာ်တဖၣ်န့ၣ်မး တအဲၣ်ခးတၢ်ဘၣ်န့ၣ် မၤဝဲဒၣ်မုၢ်ကျိၤဝဲၤကွာ်အိၣ်ဒီးဟံၣ်တၢဃီတၢ ဒ်သိး ယမ့ၢ်တဲယဲန့ၣ် ယဆိကမိၣ်သုကသ့ၣ်ညါလီၤနီၤ, ဝဲဒၣ်သုးက့နွံနီၤ, ဝဲဒ်သိး တံၢ်ကွဲးတၢ်ဘျၣ် မံၤမ့ၢ်လီၤဒီးပှၤခးဝဲသ့နီၤ, ဒ်ကွဲးတၢ်ဘျၣ် ဘၣ်ဆၣ်လၢသုးဒီး ဒ်ကွဲးတၢ်ဘျၣ်ဒီး ဖုကၠၤအ့သ့နီၤ. ယဆိကမိၣ်သးဒီးကိးဝဲမံၤ, ဆိသးတကိးဝဲမံၤ ယကိးနီၤ, တၢ်ဝဲပၢ်န့ၣ် တၢ်မုၢ်ကျိၤဝဲၤကွာ်ကစၢ်လီၤ, မ့ၢ်ဧါ. အဃိမ့ၢ်န့ၣ် ကျိဒီးအိၣ်လၢသုးက့ အိၣ်လၢဝဲဒၣ်လၢ မၠၣ်ဝတံၤဒီးမ့ၢ်ဧါ, ကွံာ်ကၠိသုးက့ဃုဒီး နသုးက့နွံမ့ၢ်န့ၣ် လဲၤလီၤ ကဝဲမၠၣ်ဝတံၤ ဝ့ၢ်ပူၤနီတဖျၢၣ်ခံဖျၢၣ်ဒီး နကခးကၠိကဒါနၤကဘူၣ်ဧါ, မ့ၢ်ခးဒီးမ့ၢ်ဧါ, မ့ၢ်တၢၤလီၤကျိဖးဒိၣ်ချံဒီး ပယီၤမ့ၢ်တၢၤလီၤကျိဖးဒိၣ်ချံ ဘၣ် BGF ဒီး BGF က့ၤခးကဒါဒီးပယီၤန့ၣ်ဝံၤဧါ, မ့ၢ်နပပှၤကညီကဃူကဃီဒ်သိး တမ့ၢ် ခိၣ်နၢ် လၢသုးခိၣ်ကျၢၢ်လၢ အဒိၣ်အထီမးဟ့ၣ်လီၤတၢ်ကလုၢ်ဖျုးဖျုး ဖိသၣ်ဘၣ်ဘၣ်သးခးဒီးလၢခိၣ်နၢ်တအဲၣ်ဘၣ်, ယစံးပယါခိၣ်နၢ်လၢအဒိၣ်ကတၢၢ်ဟီဒီး ဟ့ၣ်လီၤတၢ်ကတိၤလၢ နမ့ၢ်ကနၣ်ဒီးလၢဖုဘီဒီး ဟ့ၣ်လီၤတၢ်ကတိၤလၢာ်လၢာ်ဒီး လၢခးဝဲဒၣ်ဖဲပှၤမၤအီၣ်မုၢ်ကျိၤဝဲၤကွာ်တပၣ်လီၤဒီးတဲဘၣ် လၢဖုကၠီနံၤသ့ၣ်အဲၣ်ဒီးမ့ၢ်ဧါ, ဖုကၠီနံၤဒီးတဲဝဲဒီးခးဒီး နသုတဲဘၣ်သးခးပယီၤဒီးခးမ့ၢ်ဧါ, ဖုကၠီနံၤသ့ၣ်အဲၣ်ဒီးနီၤ ကမျၢၢ်တဲတကိးဒီးဖုကၠီနံၤ ပှၤဆီၣ်ဆၢမၤစၢၤကမျၢၢ်ဘၣ်ဘၣ်ယၤ လဲၤတဲဒီးဖုကၠီနံၤ ဖုကၠီနံၤတဲ ပထံပကီၢ်န့ၣ် အိၣ်ဖဲကျိခိၣ်ထီလီၤ ပဘၣ်ဒုးန့ၢ်လီၤ ပတဟ့ၣ်ခီလီၤဘၣ် ဖုကၠီနံၤမးတၢ်ကတိၤတဲဝဲလီၤ, ဘၣ်သးခးဒီး ပဟ့ၣ်ဒုးခးဒီးခးသ့မ့ၢ်ဧါ, ဟ့ၣ်ဒုးခးတခး တဲတကိးပူၤဒၣ်လီၤကခး, အဃိမ့ၢ်န့ၣ် ခိၣ်နၢ်လၢအဒိၣ်န့ၣ် ဟ့ၣ်ဒုးခးကိးဂၤဒဲးလီၤနီၤ, ဟ့ၣ်ဒုးခးကိးဂၤဒဲးလီၤနီၤ. လၢမၤသးမုၢ်ကျိၤဝဲၤကွာ်စံးဘှီယဲလၢတၢ်ဖီလာ်ဘၣ်န့ၣ် အဝဲထံၣ်ကဒါဖိသၣ် တၢ်ဂ့ၢ်တၢ်ကျိၤန့ၣ်ကဲန့ၣ်နီၤ. ပှၤသးပှၢ်ဒီးဖိသၣ်န့ၣ် အတၢ်ဘၣ်သးဒ်သိးသိးလီၤ ယသ့ၣ်ညါန့ၣ်နီၤ, ဖိသၣ်ဒီးပှၤသးပှၢ်တၢ်ဘၣ်သးဒ်သိးသိးလီၤ. တၢ်မ့ၢ်အီၤန့ၣ် မ့ၢ်ဝဲဒၣ်လၢ ပှၤဖဲတၢ်ဘၢၣ်စၢၤကဲပှဲၤစါတဘီန့ၣ်မ့ၢ်နီၤ, ဝဲလဲၤလၢန့ၣ် ဝဲအီၣ်ဘၣ် ဝဲဟဲက့ၤလၢဝဲအီၣ်ဘၣ်, မ့ၢ်ဧါ ဝဲလဲၤလၢခိၣ်နၢ်ဒီးဝဲအီၣ်ဘၣ် ဝဲဟဲလၢဖိသၣ်အိၣ်ဒီးဝဲအီၣ်ဘၣ် ဖိသၣ်ဒီးဝဲမၢအီၣ်, ပှၤသးပှၢ်ဒီးဝဲမၢအီၣ် ဖဲတၢ်ဘၢၣ်စၢၤဝဲအီၣ်အမံၤလဲၤလဲၤ အဖိသၣ်ဟဲကဲအီၣ်ပှဲၤစါတဘီန့ၣ်မ့ၢ်နီၤ, ယအဲၣ်ဒိးတဲနီၤ. ယအဲၣ်ဒိးတဲဝဲဒၣ်န့ၣ်လီၤ. ဝဲပပှၤတၢ်တနံၤညါဒီး ပပှၤတၢ်ဘၣ်ဒိဘၣ်ထံးဒီး တသ့ၣ်ညါဒံးဘၣ်နီၤ, မုၢ်ဂီၤခီဒီး ယစးဖဲမုၢ်ဂီၤခီဒီး ပယီၤဒ်သံဂၤ 10 ဘျဲၣ်န့ၣ်နီၤ, တၢ်မ့ၢ်ဟီဒီး မူကီးဒီး ယစးဒီးဖဲမူကီးတဝီန့ၣ် ခးရၢၢ်လီၤနီၤ. ယတဲ အီၣ်ဘၣ်မ့ၤအီၣ်ဘၣ်ထံဧါ, အီၣ်ဘၣ်မ့ၤအီၣ်ဘၣ်ထံဒံးဘၣ် တဲဝဲဒၣ်နီၤ, အဝဲဒၣ် နမၤဟးဂီၤဒီး မုၢ်နၤခီအီၣ်ဘၣ်မ့ၤလၢမုၢ်နၤခီတဝီဘၣ်ဒီး မုၢ်ဂီၤခီအီၣ်ဘၣ်မ့ၤအီၣ်ဘၣ်မ့ၤနီၤ, တၢ်ဒုးတၢ်ယၤဒီး ယကဲမ့ၢ်ကိညၢ်လီၤကပတုာ်ဧါနီၤ. အဝၤဒ်ညၣ်တဲအသးကၢ်တဲဖု ကၢ်ဒၣ်ဘီနီၤ. တၢ်ပတဲဃုာ်ဝဲ ယတဲတၢ်မ့ၢ်တၢ်တီဒီးမ့ၢ်ဧါ, အဝၤဒ်အိၣ်ဝဲယၤသုးကနံၤ အဃိမ့ၢ်န့ၣ် ဖိသၣ်ဒီးသးပှၢ်တၢ်ဘၣ်သးဒ်သိးသိး တၢ်မ့ၢ်ဖဲတၢ်ဘၢၣ်စၢၤကဲပှဲၤစးတဘၣ်န့ၣ်လီၤနီၤ. ဘၣ်ယၤဒီး သုးက့နွံပူၤဒီး DKBA အိၣ်, PC အိၣ်, KNU အိၣ်, KNLA အိၣ်, KNDO အိၣ်, ဟိးထီၣ်ဘူၣ်နီတဂၤဘၣ်, ခးဘူၣ်နီတဂၤဘၣ်, ပျံၤသုးက့ ခိၣ်နၢ်ဟ့ၣ်လီၤတၢ်ကလုၢ်တဲလံဒီး အဃိမ့ၢ်န့ၣ် ယတဲဒၣ်န့ၣ် ဒ်သိးယတဲသု သုမ့ၢ်တနာ်န့ၣ် လၢယတဲဘၣ်န့ၣ် သုမ့ၢ်တနာ်ယၤဘၣ်န့ၣ် သုလဲၤစးဘၣ်. ဖုကၠီၤနံၤမ့ၢ် ဖုဘီမ့ၢ် သုးခိၣ်နၤဒါမ့ၢ် တဲတဲလီၤ. တၢ်မ့ၢ်အီၤန့ၣ် ဘၣ်မနုၤဖုကၠီၤနံၤတထုးအီၣ်လံာ်ဘၣ်န့ၣ် အဝဲဘၣ်မၤလၢတၢ်ဘံၣ်တၢ်ဘၢကိးဘၣ်အိၣ်တစဲးအံၤ, ဝဲမ့ၢ်ထုးအီၣ်လံာ်လီၤန့ၣ်တဃံဘၣ်. ဝဲဟ့ၣ်လီၤလၢတၢ်ခူသူၣ် ပတဲအါဒီးကမျၢၢ် ကမျၢၢ်စးအီၤ ဝဲတဲကမျၢၢ်ရှဲရှဲလီၤ. ဟ့ၣ်ဒုးခးဒီး ဖိသၣ်ဟ့ၣ်ဒုးခးဒီး ဖိသၣ်တခးဒီး အဃိမ့ၢ်န့ၣ် လၢခဲဝဲဒၣ်ဘၣ်ဆဲးဘၣ် ဖိသၣ်န့ၣ် ကခးလီၤလၢခိၣ်နၢ်မၤအီၣ်မုၢ်ကျိၤဝဲၤကွာ်ဘၣ်န့ၣ် လဲၤပံးကဒါဖိသၣ်အဃိမ့ၢ်န့ၣ် ယသ့ၣ်ညါတၢ်ဂ့ၢ်တၢ်ကျိၤယၤန့ၣ်မ့ၢ်နီၤ. ဆိကမိၣ်ဝဲဒၣ် ပတသ့လံဝဲဒၣ် ပခိၣ်နူာ်လီၤချံးအ့ၣ်ယၤလၢ ပခိၣ်နူာ်ချံးနာ်က့အဟးကဘှၢန့ၣ် အစံၣ်တၢ် ပဒါစံၣ်တဲာ် ပဒဲစံၣ်တၢ်တနၢၤဘၣ်နီၤ. နတလိၣ်မၤအီၣ်ပှဲၤစးဘၣ် ခိၣ်နၢ်ဖဲတၢ်ဘၢၣ်စၢၤမုၢ်ကျိၤဝဲၤကွာ်ဘၣ်န့ၣ် တဲသုရှဲရှဲလီၤ. မ့ၢ်ထံကီၢ်ဒီးပှၤကလုာ်ဂီၢ်ဒီး ကမျၢၢ်ဂီၢ်မ့ၢ်ဘၣ်သံ ပဟ့ၣ်လီၤသးနမူဒဲးတဲဖျုဖျုဒီး မ့ၢ်ဧါ. ဘၣ်သံသံဒၣ်ဝဲ မ့ၢ်သံလၢပှၤကလုာ်ဂီၢ်သံမ့ၢ်ဘံၣ်ဒီး မ့ၢ်ဧါ. ရှဲရှဲလီၤ ဘၣ်ပျံၤလီၤသး တလူၤစ့ၢ်ကီးနသုဘၣ် သုတလိၣ်စ့ၢ်ကီးသုဘၣ် ပတဲသုဂ့ၢ် ပတတဲအီၤသုဂ့ၢ်သုကျိၤ ခိၣ်နၢ်မ့ၢ်ဂ့ၤန့ၣ် မတဂၤမးတတဲအီၤဂ့ၢ်ကျိၤဘၣ် မ့ၢ်ဧါ. အဃိန့ၣ် ယအဲၣ်ဒိးတဲဝဲကဲန့ၣ်မ့ၢ်နီၤ ဝဲ ကျိခးကဘီယူၤ ပှၤလၢကပှ့ၤအသးကျိခးကဘီယူၤ အဲၣ်ဒိးတဲဒီးလၢပဒီပုၢ်ဝဲၢ်လၢယိၤကီၢ်မ့ၢ် ယိၤကီၢ်ချၢမ့ၢ် ပာ်လီၤဖဲတဂၤန့ၣ် တပီၢ်ယဲလံ ပှၤကီၢ်ချၢအိၣ်တစးဝဲ ယိၤကီၢ်တစးဝဲ အမဲရကၤ စ့ၢ်ကပူၤ မလ့ၡါ ဒီဒူၣ်မ့ၢ်ဧါ. ပာ်လီၤဖဲယိၤကီၢ်ဂၤလံ တဂၤန့ၣ်တပီၢ် ဂၤ 10 န့ၣ်တဂၤ တမၢ ဂၤ 10 တမၢ ဂၤ 100 န့ၣ် န့ၢ်ဆံးယၤလဲၣ်. ဂၤ 1000 န့ၢ်ဆံးယၤလဲၣ် တဂၤတကွဲၢ်န့ၣ် န့ၢ်ဆံးယၤလဲၣ် မ့ၢ်ဧါ. မ့ၢ်ယတဲ ဒီဒူၣ်ပှၤကညီယိၤကီၢ်အိၣ်ဒီဒူၣ် စူးဖိပှ့ၤဘၣ်မး ကျိခးကဘီယူၤန့ၣ်အိၣ်လံ အံၤဟ့ၣ်လီၤက့ဟဲက့ၤကၠီလီၤခါအံၤ ဘၣ်ယၤမတဂၤလဲၣ် ကးကျိခးကဘီယူၤ တခိၣ်ဆံးယၤလဲၣ် အပှ့ၤထဲလဲၣ် ယထံၣ်လၢ line ပူၤန့ၣ်အိၣ်နီၤ. သုးက့ယဲၢ်န့ၣ် ကျိခးကဘီယူၤ ပှၤတဲကျိခးကဘီယူၤအိၣ်ဘၣ်လၢတလဲၤခး အိၣ်သုးက့ယဲၢ်န့ၣ် နကဟဲကၠီသုးက့ဃု နဟဲကၠီတသ့ဘၣ် လၢသုးက့ယဲၢ်သ့ၣ်ကဘီယူၤဟဲအံၤ ပဘၣ်ပာ်တၢ်ပျီအံၤ အဃိမ့ၢ်န့ၣ် တဂၤလၢတၢ်လီၢ်တၢ်လီၢ်ပဘၣ်ပှ့ၤဘၣ် အဃိမ့ၢ်န့ၣ် ဟဲမ့ၢ်ဧါ ပက ကျိန့ၣ်အိၣ်လံ လိၣ်ဘၣ်က့ ဒီးချံဒီးအသၣ်န့ၣ် အဝဲဒၣ် ဒီးချံဒီးအသၣ်န့ၣ် ကလၢၤဝဲဒၣ် 20 မး 20 30 30 တထီၣ်ဘးဘၣ်နီၤ က့ယိာ်နီၤ က့ယိာ်နီၤ ယအဲၣ်ဒိးတဲယၤန့ၣ်မး နဂၤလဲၣ်လၢကဆီၣ်ထွဲမၤစၢၤဂံၢ်ဘါဆူၣ်ဘၣ်န့ၣ် ယအဲၣ်ဒိးတဲလၢပှၤသုးဖိလဲၣ်တၢ်မဲာ်ညါတလိၣ်ပျံၤဧါ ကဘီယူၤန့ၣ် အဟဲဆ့ဆီဝဲ ဟဲမၤပျံၤဟဲမၤဖုးဘၣ် မ့ၢ်နမၤပျံၤမၤဖုး နသုကွၢ်မး အမ့ၢ်ဘူၣ်ဘၣ်န့ၣ် ကဘၣ်ဟဲခးလၢကစၢ်မ့ၢ်ဟဲခးဝဲမၤလၢကဘီယူၤ လဲၤခးကဘီယူၤ လဲၤကွံာ်လၢကမျၢၢ်န့ၣ် လဲၤခးလၢကမျၢၢ်ဟံၣ်ကမျၢၢ်ဃီဒီးမ့ၢ်ဧါ လီၤဘျဲးလဲၤကၠီၣ်ပျီၣ်ဆွဲန့ၣ်ဝဲ အဲၣ်ဒိးတဲယၤန့ၣ်လီၤ. ဒီပုၢ်ဝဲၢ် ယကတဲတနံၤညါန့ၣ် ပုၢ်ဝဲၢ်ပှၤကညီယပယီၤအံၤနီၤ လၢပဒီပုၢ်ဝဲၢ် လၢကီၢ်ချၢဘၣ်န့ၣ်မး သၢလီၤပယီၤမး မၤစၢၤဘၣ်မး dollar ဒီးဝဲကၠီဒု နဘၣ်တဲဝဲလၢမ့ၢ်ဧါ ဒီးတမ့ၢ်ကီၢ်ချၢတကး လဲၤအိၣ်လၢထံဂၤကီၢ်ဂၤဃၣ်ဃၢၤသး နမၤစၢၤဘၣ်နၤစၢၤယၤစၢၤဒီး အကဘၣ်ပူၤစၢၤသးနီၤ ယူၤကီၢ်သး မ့ၢ်မၤစၢၤယဲကိးဂၤဒဲး မ့ၢ်ပှၤကညီန့ၣ် တၢ်ဃူတၢ်ဖိးမ့ၢ်အိၣ်န့ၣ် ယတဲသု ပဘၣ်ကွၢ်လိန့ၣ် ပအိၣ်န့ၣ် ပအိၣ်န့ၣ် ဝဲအီၣ်နၤသ့ၣ်တခိၣ်န့ၣ် အလဲအိၣ်ဒၣ်အိၣ်လဲန့ၣ် ပအိၣ်အီၣ်ဘျီစဲးဘျီစဲးဘျီစဲးတုၤလီၤလၢအလဲလီၤနီၤ. ယအဲၣ်ဒိးတဲယၤန့ၣ် ယတဲသုဒီဘိလီၤ ယမ့ၢ်ဟဲဃ့တၢ်မၤစၢၤန့ၣ် ယတဲပၠးသုအလုၢ်အပှ့ၤ ယတဲပၠးအမိၢ်ပှၢ်နီၤ. ယကတဲဒၣ်လၢပှိၢ်နီၤ အစိလီၢ်စဲးမလီၤတၢ်ဝဲလၢချၢ ယတဲပၠးဒီးအလုၢ်အပှ့ၤနီၤ. တၢ်မ့ၢ်အီၤဒ် 10 ဘျဲၣ်နီၤ, 10 ဘျဲၣ်န့ၣ် အဝဲဒၣ် စဲးစဲးန့ၣ် အဝဲဒၣ် 10 ဘျဲၣ် 21 ပှဲၤနီၤ, မ့ၢ် 16 ကလီၢ် 7 ကလီၢ် ယဲန့ၣ်လီၤနီၤ, 20 တထီၣ်ဘးဘၣ်နီၤ, ကျိခးကဘီယူၤတခိၣ်န့ၣ်, တမ့ၢ်လၢ အလူၤပိာ်ကဘီယူၤခံမ့ၢ်ဘၣ်လၢ အိၣ်လၢအချံလၢဒီတီၤဒီပျံၤခါန့ၣ် အဘၣ်နခးသ့လီၤ. လၢညါန့ၣ်အပီၣ် တၢ်န့ၣ်လၢညါတခံးထံအပီၣ်လီၤ. ပမ့ၢ်ကွၢ်လၢထံရူၢ်ကီၢ်သဲးတၢ်သိၣ်တၢ်သီန့ၣ် တသိဝဲကဘီယူၤတန့ၢ်ဘၣ်, တၢ်လၢတဝီတၢ်ဒုးတၢ်ယၤန့ၣ်, အံၤဝဲသိလၢကဘီယူၤ, ယသ့ၣ်ညါလံခီၣ်ထံးန့ၣ် တၢ်ဂ့ၢ်ကဟဲကီသး အဝဲကမၤဝဲန့ၣ်, လိၣ်ဘၣ်တၢ်ခဲလၢာ်န့ၣ် ဆူၣ်တီန့ၢ်ပသုးမုၢ်ဒိၣ်အဂီၢ်, တၢ်မ့ၢ်တၢ်တီဝဲန့ၣ် ကအိၣ်ဝဲဒီးပှၤဖိကဘၣ် အဝဲ ပယီၤသံဒၣ်ဝဲလၢ 20 30 လၢကထိလၢကကွဲၢ်လၢကလးနာ်က့န့ၣ် ပပှၤသုးဖိ ပကီၢ်သူလ့ၤဖိမ့ၢ်ဘၣ်သံတဂၤန့ၣ် ပထီၣ်လဲသးတမူမးတကဲဘၣ်နဝဲ, အခါန့ၣ် ပပှၤဘၣ်ဒိအိၣ်လၢဂၤ 10 ဘျဲၣ်သံအိၣ်တဂၤခံဂၤပှၤ မဟါကယသးဘၣ်ဒိအဃိမ့ၢ်န့ၣ် ယသးဖှီၣ်ယအိၣ်ကစုသးဃဲ တၢ်အံၤ, မဟါကန့ၣ် ပပှၤဘၣ်ဒိနီၤ မ့ၢ်ကီန့ၣ် ပှၤခးပယီၤနာ်က့သံနာ်က့လၢအဂၤ, မနၤကီန့ၣ် ပှၤခးပယီၤသံလၢအဂၤ 10 ဘျဲၣ်နာ်က့န့ၣ် ပပှၤသုးမုၢ်ဒိၣ်န့ၣ် ပမ့ၢ်ဘၣ်က့ၤထီၣ်လဲသးတမူ ပထီၣ်လဲတကဲဘၣ်နီၤ, မ့ၢ်သ့မ့ၢ်ဘၣ်န့ၣ် ပပှၤကလုာ်န့ၣ် တစဲးတမၢမးတဘၣ်သးဟ့ၣ်ဒုးဘၣ်ဒိဘၣ်ထံးဘၣ်အဃိန့ၣ်, တၢ်ကျိချံနီၤ အမဲာ်တၢ်ချံတအိၣ်ဘၣ်အဃိမ့ၢ်န့ၣ် မ့ၢ်ဧါ, ဘၣ် ယအဲၣ်ဒိးတဲဒၣ်ပှၤကညီန့ၣ် ကဲန့ၣ်နီၤ ယကတဲဒၣ်လၢပှိၢ်တစဲးနီၤ, အိၣ်ဆိလၢစးန့ၣ် မဲာ်ထဲလီၤဝဲဒၣ်လၢဖျၢၣ်နီၤပ့န့ၣ်, ထီၣ်ဖိဝဲအဖျၢၣ်ဖိစီၤဖိသဲးကိးဂၤဒ်န့ၣ် အိၣ်ခီဖုခီချၢၣ် အိၣ်သဲခီအိၣ်လၢ လၢခီကိးဘဲလၢခီ လၢဘဲလၢဘဲမွဲအံၤန့ၣ်, နသုအဲၣ်ဒိး live လၢပီနီၤ နသုဆဲး နသုဆူၣ်နါန့ၣ်, အဝဲဒၣ် ဘၣ်ဆၣ်လၢသီးကဲၤဃုာ်အဂီၢ် အခါယိာ်နီၤ ယအူစၢ်ပ့သီးကဲၤဃုာ်လီၤန့ၣ် ယလီၤတီတီလီၤ, သီးကဲၤခါဃိနီၤ, အါဒ့စးနီၤ ဒီးပှၤအံၤ ဆဒိးဆယါသ့စးအံၤန့ၣ်, ဆဒိးဆယါနီၤအိၣ်, သီးကဲၤနၢၣ်လၢဘဲလီၤလၢအိၣ်ဝဲန့ၣ် အဃိဆိနီၤ သီးကဲၤဃုာ်နီၤဘၣ်လီၤန့ၣ် ယဘၣ်အီက့ၤအီၤနီၤ ခါယိာ်နီၤ မ့ၢ်ဝဲဒၣ်လံာ်ပျီကဲခွဲးစၢၤအံၤ နယသ့ၣ်နါဖးဒိၣ်ကဲခွဲးစၢၤစ့န့ၣ် အဝဲဒၣ်ယမလီၤဆူၣ်ဝံၤလၢဆီလၢဆီန့ၣ် သ့ၣ်နါခး ယမလီၤဆူၣ်ဝံၤ သ့ၣ်နါခးလံာ်ပျီအဂၤကၠိန့ၣ်, သ့ၣ်နါခးလံာ်ပျီလၢခိနီၤ အခါယိာ်နီၤ အသ့လၢ 10 ဘျဲၣ်န့ၣ်, 70 ထီၣ်ဘးအ့ဟီ စံသၢဟီ, အသ့လၢ 10 ဘျဲၣ် အသ့ 70 ထီၣ်ဘးအ့ ယအ့ဂဲၤအီက့ၤခမျၢၢ်ဆၢနီၤ ယလီၤလီၤလၢအဝံၤခါ ယအီက့ၤခီဖဲးဃုသဲး မွဲဆးအီဃုသဲးနီၤ ယလီၤပျါနသ့အလုၢ်အဃုန့ၣ်, ခီဖဲးလၢကၢၢ်ဃဲၤနီၤဃဲၤနီၤလၢနီၣ်သံ အဃုဒိအဃုပ့ၢ်အိၣ် အခါယိာ်နီၤ ယအီဂဲၤအီက့ၤကဒါဝဲဒၣ်နသ့ ဘၣ်သးမၤဘူၣ်သ့ၣ်နါခးလံာ်ပျီနီၤ လၢခိနီၤ အသ့လၢ 10 ဘျဲၣ် စံသၢန့ၣ်, အဘျဲၣ်လၢဒုးနီၤ 70 ထီၣ်ဘးအ့ဟီ ယအီကၢ်အဃုသဲးဝဲယီၤ နခမျၢၢ်လၢ ယဆိကမိၣ်ခမျၢၢ်အ့ၣ်ဃိၣ်အဃီနီၤ ခီဖုခီချၢၣ်ခီ လ့ၤအိၣ်လၢထံဂၤ လ့ၤအိၣ်လၢထံယၤခီယဲနီၤ အ့ၣ်ဘၣ်သးမၤဘူၣ်နီၤန့ၣ်, လဂၤနီၤ အီကံဝဲလဂၤလၢဖီသၢခီနီၤ, သၢခီလဂၤလၢဖီဂၤလၢဆံၣ်နီၤ နသ့ယဝဲနံၤလၢလး, နံၤလၢမၢ်မ့ၢ် လဂၤဖီယဲၢ်ဂၤယဲၢ် ယဲၢ်ဖီ ဂၤလၢဆံၣ်လၢမၢ်, ဂၤလၢယၤနီၤ, လၢလးဂၤလၢထူၣ် တမနံၤအိၣ်ဆးစးသၢခီ, နသ့ဆီဆီမၤဘူၣ်ဝဲဘၣ်နီၤလဲၣ်. အနီၣ်ထိၣ်ယအီကံလီၤ လဂၤနံၤမၢ် နံၤဖီသၢဖီ လဂၤလၢမၢ်နံၤမၢ်မွဲ ယအီကံထိၣ်လဂၤယဲၢ်လၢဖီလီၤနီၤ. အဃိကၠိနီၤ ယလီၤပျၢ်န့ၣ်သ့ ထိၣ်လဂၤနီၤလၢဖီလဲၣ်လီၤနီၤ. နသ့ အဃုယလီၤပျၢ်န့ၣ်သ့ယၤန့ၣ် ဘၣ်ကနီၤနီၤ မ့ၢ်အီဂဲၤအီကၠါအါမးန့ၣ် ဘၣ်ကနီၤနီၤ ဂဲၤအီကၠါ မ့ၢ်ဃုသ့ၣ်နါခးလံာ်ပျီလၢခူစးလဲၣ်, နသ့ယၤသးဃုယလီၤပျၢ်န့ၣ်သ့ယၤ အမ့ၢ်လၢ အဝဲပျီ အမ့ၢ်လၢလံာ်ပျီသ့ၣ်နါလံ အဝဲဒၣ် လၢအဝဲလၢဒုးနီၤ ဃုဒိန့ၣ် အမ့ၢ်လၢ လၢလူၤပျီသ့ၣ်နါဖးဒိ ဝဲလူၤပျီ ခးလၢထံအီၤ ဝဲပျီကဘီယူၤခဲ အဝဲဆလၢဒုးနီၤ လၢခိနီၤလၢ 60 ဒီးချံၣ်လၢဖျၢၣ်လၢလၢသ့ဒီး dollar အဝဲဒၣ်စံသဲသဲ အဝဲနီၤ အဝဲနီၤ အယိာ်နီၤ ဟးဃုလၢအပျံၤဒီး လၢအဝံၤအပီၢ်အခါနီၤ ဆခးလံာ်ပျီယိာ် ဆလၢဒုးယိာ်လီၤ. အဝဲဒၣ်လၢခိနီၤ သ့လၢ 10 ဘျဲၣ်ခါယိာ်လၢ စံသဲနီၤ. ယဆိကမိၣ်န့ၣ်သ့ ဘၣ်သးဆီၣ်ထွဲမၤဘူၣ်နီၤ လီၤလဂၤဒီးကလၢယၢ လဂၤဒီးကလွဲ လဂၤဒီးအဖှဲနီၤ ဆူကရၢသၣ် မၤဘူၣ်မၤဆၢနီၤထံန့ၣ် အဲၣ်ဂီၤန့ၣ် ယထံၣ်လၢထံနီၤ ယမၤဂၤက့ၤအမဲာ်လၢနီၤ ဝၤထီၣ်လၢ လံာ်ကဒါလၢဆၢဆူၣ်တိၢ်န့ၣ် မၤဘူးဝဲလၢနံၤညါလီၤနီၤ သ့ၣ်ဟးသီၣ်ဖျိးနီၤ ဆူၣ်တိၢ်ဖဲနီၤထံန့ၣ် အယိာ်သ့ၣ် မၤဂၤနီၤ သ့ၣ်ကဲခွါစၢ်သ့ၣ်နီၤ လဲၤသ့ၣ်နီၤဖးဒိၣ်န့ၣ် သ့ၣ်ခွါစၢ်သ့ၣ်နီၤဖးဒိၣ် လၢမၠၣ်ဝတံၤခွဲလီၤကဒါလၢ အိၣ်လၢသီၣ်ခဲနွဲၣ်ဖၢနီၤ ခွဲလီၤလၢသီၣ်ခဲဃုဖၢ ခးဒီးလ့ပျီၣ် သ့ၣ်နီၤသးချံလ့ပျီၣ် နခွဲကဲဆၢဆၢဘၣ် ဖျိးထၢမကဲဘၣ် ဘိမွဲ ဟးသီၣ်ဖျိးသ့ၣ်ထၢမကဲဘၣ် ဟးသီၣ်ဖျိးသ့ၣ် မၤဂၤနီၤ ဟးသီၣ်ဖျိးဘါထူဘါထဲးအိၣ်ဂၤလၢထံဘျဲၣ် ဘါဒီထံဝဲခီလၢဂၤန့ၣ် ဘါခီနီၤ အဝဲဘါဒီထံဝဲခီန့ၣ် ထီဒါစ့ယိၣ်န့ၣ် အဝဲဒၣ်ယတမလီၤသးထီၣ်ပူၤဝဲ မၤဂၤနီၤ ယသၢစီၤသးစီၤထီၣ် ယချါဒံးကဲလၢန့ၣ် ယိာ်နီၤလၢထံအိၣ်နီၤ မၤဂၤသ့ၣ်ဟးသီၣ်ဖျိးသ့ၣ်လၢဂၤန့ၣ်ဂၤစ့န့ၣ် ထိလၢဂီၤယိာ်နီၤ ဖျိးထဲးခးကဒါသ့ၣ်နီၤ သ့ၣ်သ့ၣ်ဝဲဒၣ်ဂၤလၢဆံဘျဲၣ်န့ၣ် ထိလၢက့ၤကိးနီၤ သ့ၣ်ဂၤလၢဆံဘျဲၣ်ဒီးဟးသီၣ်ဖျိးဘါထဲးနီၤ ယၤအသ့ၣ်သ့ၣ်ဒၣ်ဝဲလၢဂၤနီၤ ယၤလၢသ့ၣ်နီၣ်ထိၣ်သ့ၣ်ဒီး ဟဲဖျိးသးမၢလၢဖျၢၣ်ဒီး ကီၢ်သူလ့ၤသီၣ်သးမၢလၢဖျၢၣ် ထိၣ်ဟီၣ်အီလဲၤကဲန့ၣ် မ့ၢ်မီၢ်သးနီၤ ဟဲယၢၤနီၤယၢၤနီၤ လီၤနီၢ်သ့ၣ်မၤဘၣ်အံၤန့ၣ် ဆၢ ပကဲခွဲးဒီးဖးဒိၣ်န့ၣ် ပယီၤနီၤ ယလီၤန့ၣ်သ့ၣ်ယီၤလၢအစးခါယကး လီၤနီၢ်သ့ၣ်ယမလီၤသးန့ၣ် ထံလၢထံဘၣ်သးမဲဆၢအံၤ သီၣ်ဖျိးသးန့ၣ် အသ့ၣ်မ့ၢ်ဂဲၤပယီၤ ယမ့ၢ်ဂဲၤမၤသးမဲဟဲဒီးသ့ၣ်နၤဖးဒိၣ်ဘ့ၣ်နီၢ်သိး မ့ၢ်ပယီၤနီၢ်ဂဲၤခွဲးဆါယမ့ၢ်ပယီၤနီၢ်ဂဲၤမၤဒၢဟဲ မၤနၢၤဟဲ လၢလၢထိၣ်ခွံအလံၤဆံခွံမၤနၢၤဟဲလၢဂီၤပံၣ်ပံၣ်နီၤ ထိးမၤနၢၤယိာ်န့ၣ် နီၤ ယမလီၤပျါ အဝဲဒၣ်လၢ တၢ်မဟါန့ၣ်သ့ၣ်န့ၣ် လၢတၢ်မဟါန့ၣ်သ့ၣ် မုၢ်ဂၤသ့ၣ် အသ့ၣ်ခးပယီၤ ပယီၤသ့ၣ်စး လၢတၢ်မဟါတ့နီၤ မုၢ်ဂၤနီၤ အသ့ၣ်ထီပယီၤစခီလၢဖျၢၣ် အဝဲဒၣ်ဟးသီၣ်ဖျိးထီန့ၣ် တၢ်မဟါတ့စခီလၢဖျၢၣ်န့ၣ် မုၢ်ဂၤနီၤ ထီန့ၢ်ပယီၤစခီလၢဖျၢၣ် မုၢ်ဂၤနီၤ အနီၢ်သ့ၣ်လၢတၢ်မဟါန့ၣ်သ့ၣ် မုၢ်ဂၤသ့ၣ် ဖျိးလံခးစၢၤနီၤ ပယီၤသ့ၣ်စး ဒူးဝဲမး ဒူးဒီးမး အအိၣ်ဒီးလၢတၢ်မဟါတ့ဃီဒီးထီန့ၢ်စခီလၢဖျၢၣ် ဘၣ်ဆၣ်လၢသီၣ်ကၢၤဃုအီၣ်သံဂဲၤကၠီၤခဲဒီးလ့ပျီၣ်ဖးဒိၣ် ဂဲၤခွဲးဒီးသ့ၣ်နါဖးဒိၣ်မး သီၣ်ကၢၤနွဲၣ်ပျီဖဲးလၢဘဲယိာ် ယထံသီၣ်ကၢၤနွဲၣ် အဝဲယမလီၤသးဖျိးဒီး ဖျိးသီလၢပၢ်နီၤယၤ အဝဲဘၣ်သးမွဲဆဲး ဘၣ်သၢစီသးစီ ဘၣ်သၢပဲာ်ပီသးပဲာ်ပီ သၢကလီၤသးကလီၤအံၤဟီ ဘၣ်နီၤလဲၣ်နီၤ ဒူလၢထူၣ်ခွံအလံၤဆံခွံနီၤ ပယီၤဂဲၤမၤနၢၤဟဲဖံဖု ဂဲၤမၤနၢၤ ဂဲၤမၤနၢၤဟဲခမျၢၢ်ကိးဂၤဒဲးနီၤ ဟဲလၢသးမဲ ဟဲလၢထၢကး မ့ၢ်န့ၣ်ထံၣ်လၢယၤ အအိၣ်န့ၣ်ထံလၢထံဒီးလူ အဝဲဒၣ် ယဂီၤပံခါနီၤ ယမလီၤပျါန့ၣ် ကဘီယူၤယူၤဂဲၤခွဲးဆၢန့ၣ် လူယဂီၤပံအကဘီယူၤယူၤဂဲၤခွဲးဆၢ သီၣ်ကၢၤဃုဂၤသ့ၣ် ထိၣ်မးယလဲၤသံမ့ၢ် ဖးယမူၤဖးမးလၢသံယအိၣ်ထီၣ်န့ၣ် အခိၣ်ကၠိနီၤ ပယီၤနီၤ ကၢဟၢခါယမ့ၢ်ကၢဟၢဒီးကဘီယူၤ ကၢဟၢလၢအဝံၤလီၤ ကၢဟၢလၢအဝံၤသ့ၣ် ထိၣ်ဟၢလၢထၢကးလၢသးမဲ န့ၣ်နွဲၣ်ဆံဘျဲၣ်ယီၤ အခါယမ့ၢ်ဟမၤထၢကးနီၤ က့ၤဘၣ်ထၢကးအိၣ် အီၣ်က့ၤသးအ့ၣ်ဆိ အီၣ်က့ၤသးအ့ၣ်ဒိ ဆူၣ်တူၢ်ဝဲသီဖျိးအ့ၣ်ဆိ ဆဲးဆိဆဲးဆိအိၣ်ဒီး ဟမၤမၤန့ၢ်ဟဲထံၣ်ခီ မၤထဲးသၢကီၢ်သူလ့ၤ မၤထဲးအိၣ်ဒီး မိၢ်ဖးဒီးဖိဒီးလံၤဒီးဆူၣ်ဒီးမုၢ်လၢ ထံၣ်ခီကနီၣ်ဖဲန့ၣ် ဟမၤထံၣ်ခီမနံၤလီၤ အိၣ်ထီၣ်သးလၢကံလီၤ အသၢပၢၢ်နီၤ အိၣ်ထီၣ်သးလၢပၢၢ်လီၤ ဟဲနံၤနံၣ်ပၢၢ်ယီၤ နံၤထံလၢထံဒီးယမလီၤသး သီၣ်ကဲၤနွဲၣ်ဂဲၤလၢကဲး ဖိသၣ်သီၣ်ကဲၤနွဲၣ်လၢပၢ်နီၤ လီၤဝဲဒၣ်မၤခးသးဆၢ ခိၣ်နၢ်အဲၣ်အ့ၣ် ယဆိကမိၣ်သးအ့ၣ်န့ၣ် ယဆိကမိၣ် ခိၣ်နၢ်အဲၣ်အ့ၣ်ဖိလဲၣ်လၢအဲၣ်ဘၣ် ယဆိကမိၣ် ယခွဲးမၤဂၤဟးချဲးဒီးဖုနၤဒါဂီၢ်ဒီးန့ၣ် ဟးချဲးဒီးဖုနၤဒါခံဒိၣ်ဂီၢ်လီၤဝဲဒၣ် ဖျိးကၠီဟၢဘၣ်ကၠီဖျိးစံလီၤ အိၣ်သီၣ်ကဲၤနွဲၣ်ဘၣ်နီၤ ဘၣ်အိၣ်ခိးပှဲၤပသးမွဲလီၤဝဲ ယလီၤပှဲၤဂဲၤထီၣ်နီၤ သီၣ်ကဲၤနွဲၣ်အိၣ်ဖံဖျိးပသး ခိၣ်နၢ်လၢအဲၣ်ဘၣ်ယလီၤ လၢခိၣ်နၢ်ဖုဘီဒီး ဖုနၤဒါဒီး အမၤခးစဲး အမၤခးဒံးမွဲ လၢအဖျဲးဂီၢ် မၤခးစဲး ခိၣ်နၢ်အဲၣ်အ့ၣ်လီၤဝဲဒၣ်ဘ့ၣ်နီၣ်သိး ဟဲလၢသံ လၢဝံၤခါဟဲလၢချဲးဒီးဝဲခိၣ်နၢ်ဘၣ်နီၤ ဟဲဆိကမိၣ်ဘ့ၣ်နီၣ်သိး ဟဲထဲမၤဝဲခိၣ်နၢ် နေရာစပြီးတော့ ကောင်းကောင်းစကားထိုင်ပြောပါလား။ မျက်စိတွေမူကိုကြီးတဲ့ မွဲဘၣ်ဒီး မွဲယအိၣ်ယဲသိးလီၤ ယ လံာ်ဂ့ၤ ဆီဝးခိၣ်ဧါ ယိၤနီၤ မျက်စိမူနေရနော် မွဲဆံးန့ၢ်လၢခံဆံဝါဆၢလီၤနဂၤ နဆိကမိၣ်ဟအိၣ်လံအိၣ်ဒံး ဆံးန့ၢ်ဂ့ၤ ဆံးန့ၢ်မွဲဂ့ၤ ဆံးန့ၢ်အ့ၣ်ဂ့ၤနီၤ ယမ့ၢ်ဆ့ၣ်နီၤလီၤထဲးဆးမီမီၢ်လီၤ နေရာစပြီးတော့ ကောင်းကောင်းစကားထိုင်ပြောနေရ မျက်စိတွေမူကိုကြီး တီၢ်ဖိ တီၢ်ပယီၤနီၤ သံဒါဝ့ၢ်အံၤအါခီဒဲး, မ့ၢ်သံဒါယၤဝ့ၢ်အံၤအါခီ, ယမ့ၢ်လီၤမူခိၣ်ထဲးကဒါသီကဲနွဲၣ်ဂ့ၤန့ၣ် အဝဲဒၣ်သီကဲနွဲၣ်နီၤ, အဝဲဒၣ်သီကဲနွဲၣ်လၢဘဲနီၤ, မူခိၣ်ယလီၤဖုသးလဲၣ် လၢပၢ်နီၤ, ဟးချဲးဒဲးလၢဖျၢၣ်သးစၢ် ဖျၢၣ်သးစၢ်အီၣ်မၢခးန့ၣ် လၢနီၣ်သံအီၤ ကဲဘိးအါသံအထိ ဖျၢၣ်ကဲဆၢဘၢဆၢဝဲလၢမ့ၢ်ဒၣ် အဝဲဒၣ်ပှဲၤစါ ဟးပူၤလၢပယီၤနီၤ ပှဲၤစါဟဲပူၤလၢ ဖျၢၣ်နီၤဆၢနီၤလဲၣ်န့ၣ်, ဖျၢၣ်ကူကူအီၣ်ဆၣ်ဆၢထိဆၢဘၢဆၢအိၣ်လၢပၢ်နီၤဒၣ် လၢဖုကၠီၤနံၤဂီၢ်ဟးလံ ဖျၢၣ်လံချဲးဒဲးဝဲ ဖုကၠီၤနံၤ ဖုကၠီၤနံၤလီၤဝဲဒၣ် ဟးအီၣ်မၢခးခးလၢခးနီတဂၤလီၤဝဲဒၣ်, မ့ၢ် ကဲဘိးအါသံမ့ၢ်ဘၣ် လၢဆၢဘၢဆၢဘ့သိး အဝဲဒၣ်အိၣ် ဖုကၠီၤနံၤဖီၣ်လါသဲး ဖျၢၣ်မၤအီၣ်မူချိဝဲကွၢ်စံးဘှီဆါသဲးလၢပၢ်နီၤဒၣ်အံၤ ကဲဘိးအါသံစံးဘှီဆါလၢပၢ်နီၤ လၢအဲၣ်ခးပယီၤဘၣ်သု ကနဲနယူၤဝဲ တီၢ်ကဲဃုမဂၤသ့ၣ်နယူၤ KNU ခိၣ်နၢ်လၢပၢ်နီၤ ဆလံၤထီသ့ဘီၣ်ပူၤဆလီၤနီၤ မနံၤလီၤနီၤ လၢအဲၣ်ထီလၢၤဘၣ်ဘၣ်နီၤ လၢလီၤဝဲအဲၣ်ထီနီၤ ပယီၤမဂၤခွဲးလီၤသဲနါဖးဒူလီၤဝဲဒၣ်, အဲၣ်ခွဲးလီၤနီၤ အဲၣ်လံကျံလၢသဲခီနီၤ သဲလဲၤလဲၤခီဘၣ် KNU ခိၣ်နၢ်လၢပၢ်နီၤ KNU ခိၣ်နၢ်လၢပၢ်နီၤ လီၤဝဲဘ့ၣ်နီၤသိး နဆိကမိၣ်ယဝဲ KNU ခိၣ်နၢ်လၢပၢ်နီၤ လီၤဝဲဆဲးကျဲနီၤ, ဖျၢၣ်လံကျံဝဲလၢပၢၤလၢပီၤ သဲဘၣ်မၤသံဃုယၤလဲၣ် သဲမၤသံဝဲ ထံၣ်ခိၣ်ခိၣ်ဘ့ၣ်ဒၣ်ဝဲလီၤ, ဟဲအဲၣ်လံကျံလဲၤလဲၤခီဘၣ်ဒူန့ၣ်တၢ်ပၢတဲထီ ခိၣ်နၢ်လၢမၤကလၢာ်ဝဲ KNU ခိၣ်နၢ်လၢပၢ်နီၤ အသံလီၤသး ကဲသးဒ်အီၣ်လီၢ်မံၤ အိၣ်ဃုာ်အဂီၢ်ခိၣ် ယအ့ကဲန့ၣ်သ့ၣ်န့ၣ်ဒီး ယအီဝံၤမံၤ ယဒဲစဲးအဂီၢ် ယမၤဖဲလဲၣ်န့ၣ် ယအီဝံၤမံၤ ယယူၤသံသးလၢထး မၤလၢအမ့ၢ်မ့ၢ်သံးဘၣ်စ့ဆူတီဘ့ၣ်ဒဲးန့ၣ် အဝဲဒၣ် ဝဲယလီၤကျိၤဆၢတမီၤမ့ၢ်ဟီ သီကဲနွဲၣ်လၢမ့ၢ်နီၤ ခိၣ်နီၤ ဖျၢၣ်မၤ စံးဘှီဆါလၢပၢ်နီၤလီၤ လၢအဲၣ်ခးဆၢဘၣ်ဟီ ပာ်ဆၢလၢခိၣ်နၢ် ကနဲဟဲဖုကၠီၤနံၤလီၤဝဲဒၣ်နီၤ ခးပယီၤနီၤ ဆဲးလၢဟဲထံၣ်ခီ ဟဲဘါသးထံၣ်ခီနီၤ ထံၣ်ခီအိၣ်တိၢ်သ့ၣ်နၢ်ပျူၤကိတိာ်လီၤ ဟဲဘါခးပယီၤ ယအီၣ်မၢခးအီၤ ဖုသးလၢအဲၣ်ခးဘၣ် ကဲဘိးအါသံလၢဖုသးလၢပၢ်နီၤ မခး ဖုသးဒ်ဖျၢၣ်သးစးနီၤ ဆဘါသးမီၢ်မီၢ် ဆဒါစူၤမီၢ်မီၢ် ဆကျံၤစူၤမီၢ်မီၢ်လီၤ လၢနီၢ်သံ လူဆမၤအီၣ်စံးဘှီဆါလၢပၢ်နီၤခီလၢအဲၣ်ဘၣ်န့ၣ် မူခိၣ်နီၤ ယဖုမုၢ်နီၤ ယဝဲၤနီၣ်ဂဲၤကံၤလါတဂၤန့ၣ် ဝဲဒၣ်န့ၣ် ကကီစးအခီနီၤ ယဂဲၤအီၣ်ဃုဝဲလီၤလၢမီၢ်မီၢ်ယီၤန့ၣ် မဆံနီၤ ယယဲနဃုဃုမၢမၢလီၤ အခိၣ်ကၠိဒီး အသံအိၣ် ယမလီၤ ဖုသးသီၣ်ကဲနွဲၣ်ကိးဂၤဟီ ခိၣ်နၢ်လၢအဒူထီနီၤ အဲၣ်ကိးဂၤလီၤခးဆၢ ထိဆၢဘၢဆၢ ဆမၤအီၣ်မုၢ်ကျိၤဝဲၤခွးလၢပၢ်နီၤလီၤ. မ့ၢ်သိးဖျၢၣ်မၤအီၣ်မုၢ်ကျိၤဝဲၤခွး ဒ်ကွဲးတၢ်ဘျၣ်သဲး ဆးနါသဲး ဒ်ကဒါလၢလၢကဲဒၣ် ဒ်ကဒါဝဲဒၣ်လၢ ဖုကၠးအ့ယၤန့ၣ် ဖုကၠးအ့မ့ၢ် ဖျၢၣ်လၢပၢ်နီၤ ယလီၤနီၤ မ့မ့ၢ်နီၤ ယဖုကၠးအ့နီၤ ယဘါသးလီၤမ့ၢ် လီၤမ့ၢ်ဒီးဘါလီၤဘၣ်နီၤ လၢမဂၤနီၤ ယဘါလီၤမဂၤနီၤ ဖျၢၣ်မခးဆၢနီၤ လၢအဲၣ်ဝဲဘၣ်နီၤ ဖုကၠးအ့န့ၣ် ဆလီၤဝဲဘ့ၣ်နီၤ လီၤနီၤသံနီၤ ဖုကၠးအ့နီၤ အဂဲၤအကၠိနီၤ လၢကၢနီၤ ယသံယၣ်ပသဲးမ့ၢ် ဒ်ကွဲးတၢ်ဘျၣ်သဲးနီၤ ယသံယၣ်အဖၢအါယီၤဘၣ်နီၤ လၢနီၤ လၢ DKBA ခါနီၤသံ အဝဲ လံာ်ခး DKBA နီၤ လံာ်ခးဖုပူၤဘံခါနီၤ အသံနံၣ် အသံဆၢနံၣ်ဂၤပၣ်နီၤ အယိၤဆအိၣ်ဝဲပသးသံအသံပၣ်န့ၣ် မ့ၢ်ယလီၤဆူးလီၤဆၣ်မ့ၢ် သီၣ်ကဲဃုာ်ခိၣ်နၢ်သံ ယမလီၤအသးလၢ KNU ခိၣ်နၢ်သီၣ်ကဲဃုာ်သံဘ့ၣ်နီၤသိးစံးလီၤ လီၤနီၤသံအခါယိၤဖျၢၣ်ခးဆၢ ယမ့ၢ်ဖျၢၣ်ခးဆၢ KNU KNLA ခီ ထီၣ်ပဝဲန့ၣ် မ့ၢ်ဟဲလီၤကဲဖးဆၢမ့ၢ် ယဟဲလီၤနီၤသံ ယမသံ မ့ၢ်သီၣ်ကဲဃုာ်ခိၣ်နၢ် ယဘၣ်သးကူၣ်ဖျီသးမ့ၢ်ကိးဂၤ လီၤနီၤသံ တလၢကူၣ်ဖျီဖဲယၤဘၣ် အခိၣ်ကၠိနီၤ မဂၤနီၤသီၣ်ခူလီၤဝဲဒၣ်မ့ၢ် နအိၣ်သ့ၣ်နၢ်ဖးဒူအိၣ်မၠၣ်ဝတံၣ်ခွဲးကၠီသီၣ်ကဲဃုာ်မ့ၢ်ယၤ နအိၣ်လၢသီၣ်ကဲနၢ်ဖးနီၤ ခွဲးလီၤကၠိဝဲမၠၣ်ဝတံၣ်ဖၢသ့ၣ်နၢ်ဖးဒူကျါနီၤ ဖျၢၣ်နံၣ်ဖျၢၣ်ဘၣ်လၢပူၤ ပယီၤခွဲးလီၤကဒါသ့ၣ်နၢ်ဖးဒူထိ သ့ၣ်နၢ်ဖးဒူလီၤထံဘၣ်ကဒါ BGF BGF ထဲခးကဒါပယီၤမ့ၢ် နသံဆကၢလၢအိၣ်နသံ မ့ၢ်နီၤသိး အ့ၣ်အိၣ်ဒီးပယီၤမ့ၢ်မဃးဃ့အဂဲၤခွဲးထဲခွဲးကဒါဝံၤ နကၠီယကၠီဝဲ နသံလၢဘၢဆၢ လီၤဂ့ၤပံာ်ပံာ်သီၣ်ကဲနၢ်လၢပၢ်နီၤ လီၤလဂၤအီၣ်ထၢၣ်ကံဆဘၢလူဝဲဆမၤဘူး လူဝဲသ့ၣ်နူာ်သ့ၣ်နါအီၣ်က့ၤဆမၤဘူးအီၣ်က့ၤအီၣ်က့ၤ မၤဘူးဒၣ်ခးဆဘၢနီတဂၤ ထဲလဲအီၤဒၣ်နသံ မးန့ၢ်အီၤအိၣ်လီၤ လီၤလဂၤကခိၣ်နၢ်အဲၣ်ခး လီၤလဂၤကခိၣ်နၢ်အဲၣ်ခး ခိၣ်နၢ်တဖးလၢအခါ ခိၣ်နၢ်လၢအမ့ၢ်လီၤဒီး ခိၣ်နၢ်လၢထီၣ်ဖျိထီၣ်ဒီး လၢဘျဲၣ်လၢနဒၣ် တၢ်မၤခိၣ် ပျ့မ့ၢ်ပ့ဘံ အဃိလၢ ခိၣ်နၢ်လၢဃးဃုာ်သ့ၣ်ချါဒီး မၤတၢ်သ့ၣ်သးအါ ခိၣ်နၢ်ဒူထီၣ်အိၣ်ဃဲၤဂၤလဲၣ် ယဒါအိၣ်ဝဲဒၣ် ဖုဘီဒီး ဖုဘီအမ့ၢ်လီၤ အိၣ်ဝဲဒၣ်ပူၤလဲၣ် အိၣ်ဖုကၠီၤနံၤ ဖုကၠီၤနံၤသ့ၣ်အမ့ၢ်လီၤယီၤ သီခိၣ်နၢ်ဒါ KNDO သီခိၣ်နၢ်ဒါအမ့ၢ်လီၤယီၤ အမ့ၢ်လီၤလီၤယီၤန့ၣ် နမ့ၢ်သ့ၣ်လံအိၣ်ခိၣ်နၢ်ဖျိအလုၢ်လဲၣ် မ့ၢ်ခိၣ်နၢ်လီၤရှဲရှဲန့ၣ် ဘၣ်အီၣ်စးခိၣ်နၢ်အိၣ်အ့ၣ်အ့ၣ်ဒါနီၤခး အ့ၣ်ဂဲၤတလၢဟဲဆလီၤနီၤခး အ့ၣ်ဂဲၤခးဟဲနီၤဟဲကဘၣ်ခးဖျိစံလီၤ နသ့ၣ်ဆူၣ်ဖုသ့ၣ်နီၤနသ့ၣ် ဒီးဆဲးချဲးယဲသိး ကတိၤဝဲမူချိဝဲခွါမတၤဂၤဂိၤလၢအဲၣ်ခးဘ့ၣ်နီၤသိး ဖျိလၢ ယမလီၤတၢ်သီကဲၤနွဲၣ်အဂၤကၠိဘ့ၣ်နီၤသိးလီၤ လၢသီကဲၤဃုနီၤ မထဲလီၤကဒါဝဲဆဒိးဆယါနီၤ ဟသီဖျိနီၤ ဆူတိာ်ဖဲလၢနယိၤသ့ၣ်ဆဒိးနီၤ နသ့ၣ်ဆိကမိၣ်ဝဲဒၣ် ဆဒိးနီၤမၤဖီလီၤ အဖီလီၤအ့ၣ်ဟီ ပယီၤဆဒိးမၤဆိငီၤကီၢ်သီကဲၤဃုနီၤ ဘၣ်နီၤလၢမၤဆိငီၤ အယိၤသ့ၣ်ခးလၢကဟဲချဲး အယိၤယချဲးဒီးနသ့ၣ်ခါယိၤချဲးလၢက ဘၣ်နီၤလၢမူခိၣ်နီၤ ယချဲးဒီးခးလၢက မတၤဂၤသ့ၣ်စးလၢလၢဆံယဲၢ်သီထိးလၢမနဲခးကိးနံၤလၢနံၤနံၤနံၤသၢနံၤလံနံၤယဲၢ်နံၤ ထိးမနဲခး ဘၣ်ကဖၢဖၢသံအီဝဲမံၤလၢသီၣ်နံၤသီၣ် နသ့ၣ်ဆိကမိၣ် အနီၢ်ခိၣ်နၢ်လၢသီကဲၤနွဲၣ်လၢပှၤ မံဒီးမၢ်ဖိးဂၢၢ်မၢ်အ့စ့လီၤ ဆဲးလၢပံၤလၢကၠီ ခိၣ်နၢ်မၤအီၣ်စံးဘှါယဲလၢပှၤနီၤ ဟီယလီၤနီၤ ဆူၣ်နီၤယထံၣ်အီၤ စံးဘှါယဆးလၢပှၤနီၤ ယလီၤလၢစံးဘှါ ယလီၤနီၤစံးဘှါယဆးအီၤ ယသီဖျိလၢသီကဲၤဃုဘၣ်ထဲးဘၣ်ယသးမီၤ မ့ၢ်သီကဲၤဃုလီၤ ယထီခါ မ့ၢ်သီကဲၤဃုလီၤ ယအပ့လၢမ့ၢ်ဝဲ သီကဲၤကိၣ်ဘ့ၣ်လီၤ ယအပ့ ပယီၤသ့ၣ်ဒၣ်လၢသ့ၣ်နီၣ်ထူၣ်သ့ၣ် ယကီၢ်သူလ့ၤသီ ဘၣ်သ့ၣ်လၢဂၤသ့ၣ်ထိၣ်ယီၤလဲၤကဲဒဲးသ့ၣ်သးမၢ နသ့ၣ်မဒါ ပယီၤမၤသ့ၣ်မၤဆၣ်ဖျၢၣ်ဃုဖျၢၣ်တဝီဆါဒီးလၢကါဘၣ် နသ့ၣ်မဒါ ယိၤမတၤဂၤနီၤ ဂဲၤခွဲးလၢလ့က့ၢ်ကီးနီၤ နသ့ၣ်ဆိကမိၣ်ဝဲ ကဲမးဂဲၤခွဲးလီၤသ့ၣ်နၤ ကဲမးလၢဆၢဆၢနီၤ နဆိကမိၣ်ဝဲလၢလ့ပျီခွဲးလၢသ့ၣ်နၤဖးဒိၣ်ခွဲး သ့ၣ်နၤဖးဒိၣ်ဂဲၤထီၣ်ပသ့ၣ် ဂဲၤထီၣ်မၠၣ်ဝတံၣ်ဖၢ အိၣ်မၠၣ်ဝတံၣ်ဖၢခွဲးထီၣ် ဂဲၤထီၣ်ပသးဝဲလဲၣ် ဂဲၤထီၣ်တၢ်မၤဟးခူဖၢ အိၣ်အီၤဖံးဘျုးပသးဒီး ဃုတလၢဆီၣ်လၢၤဘၣ်နီၤ စ့စ့ လၢအဝံၤခါဆလံၤထီခးဖုပူၤဘံဖုကၠီၤသဲသ့ၣ် အဝဲအိၣ်အီၤဖံးပသး ဖျၢၣ်လံၤထီခးတၢ်မၤဟးဂ့ၤအိၣ်အီၤဖျၢၣ်ပသး အိၣ်ပူၤလဲၣ် အိၣ်ထွံၣ်တလၢဆီၣ်နံၤနုာ်နီၤ သးလီၤလီၤဖျၢၣ်မနုၤဝဲ မ့ၢ်ယလီၤလီၤဒၣ် နသ့ၣ်ဂဲၤကၠိလၢကၢၢ်ဘၣ် ဖျိအမ့ၢ်လီၤလီၤဖီ နသ့ၣ်ဂဲၤကၠိ ယလီၤလၢကဲ ယသ့ၣ်ညါနသ့ၣ်ဂဲၤကၠိလီၤဆ့ မ့ၢ်ယလီၤလၢကဲ နမ့ၢ်သီကဲၤဃုနီၤ ယလီၤပှီၤပှီၤ ဘၣ်နီၤလၢယဖံးယမၤတၢ်ပၢၢ်ဆၢတနီၤ ယဖံးယအိၣ်တနီၤ ယမူယဖးအိၣ်တနီၤ ယဆွေယမျိုးတနီၤ လၢသီကဲၤနွဲၣ်ဖီနီၤ အိၣ်ယဆွေယမျိုး အိၣ်စးလီၤ ယဖုၣ်အိၣ်လံဖုၣ်လၢဂၤလီၤ ဆဲးလၢလ့ၤပျီၢ်နီၤသ့ၣ် ဘၣ်သ့ၣ်စီသးစီ ယမလီၤသးသီဖျၢၣ်လၢၤဘၣ် အီၣ်ကံသးအ့ဆိ အီၣ်ကံသးအ့ဒိၣ် ဘၣ်ထၢကးဆဲး ဖံဖုဒီးယန့ၢ်ဆံးလီၤ ယမၢလၢဖဲပ့ၢ် မၢလၢသးပ့ၢ်မ့ၢ်ယၤ လူဝဲ သ့ၣ်နၤလ့ၤပျီၢ်လၢယၤလၢမီမီထိၣ် မ့ၢ်မၤဃးဃ့ယၤ လူလၢကမျၢၢ်ဃူဃီၤသးလီၤ သီဒီးကမျၢၢ်ကမျၢၢ်ဒီးသီ ခိၣ်နၢ် KNU လၢမၤအီၣ်ပယီၤကလၢာ်လၢၤဘၣ်နီၤ ဟဲအ့န့ၣ်ထံၣ်ခီခဲမ့ၢ် မလံၤအိၣ်အလီၢ်အခီၣ်လဲၣ် နသုမပျၢ်မံသးလၢကမျၢၢ်ကျါပသံလဲၣ် ယမၤအီၣ်ကးယၤသး စ့စ့လီၤ ဟဲအ့န့ၣ်ထံၣ်ခီခဲမ့ၢ် KNU ခိၣ်နၢ်လၢမၤကလၢာ်ဒီးပယီၤလၢၤဘၣ် ဖျိးကံနဲထီၣ်ဝဲလၢစံးလီၤယီၤ ဖျိးတ့ၢ်အီၤနသုမ့ၢ်လၢ ဌာနချုပ် အဂီၢ်လီၤယီၤ မ့ၢ်ယလၢကူဖျီနသုမ့ၢ်ဘၣ် နသုဒွး နသုဆိကမိၣ် ယလီၤယီၤခံခါယီၤ နသုအီၣ်လၢဆၢနံၤလၢအ့ၣ် နဆိကမိၣ်ဟဲသးကျီထီၣ်မီ ဖိသၣ်ကျီထီၣ်မီ ကဲစူးကျီနုာ် ကဲလီၤကျီနုာ် နသုမ့ၢ်လၢစကံနဲထီၣ်ဝဲ ဆတ့ၢ်အီၤလၢ ဌာနချုပ် လံလၢခီၣ်ချုးခီၣ်ချၢသဲးလီၤယီၤ နသုခိၣ်နၢ်လၢၤဘၣ်နီၤ စံးဘှါဆးလၢၤဘၣ်နီၤ နပပၢ်မ့ၢ်အီၤလဲၣ်နီၤ နသုပပၢ်မ့ၢ်အီၤလဲၣ်နီၤ ခဲဖၢလၢဖၢလီၤ ခဲဖၢလၢဖၢလီၤဝဲ ဟမၤဆတီၤဆလိၤနီၤ မ့ၢ်ဒါဆတီၤဆလိၤလီၤ ခိၣ်ယိၤန့ၣ်သ့လၢန့ၣ် ယမုၢ်လၢ်လၢကမျၢၢ်ကိးဂၤဒဲး အိၣ်သီကဲၤဃုမ့ၢ် အိၣ်သီကဲၤကိးဘ့ၣ်မ့ၢ် ဖျၢၣ်ဖိစီၤဖိကိးဂၤ အဲၣ်လိာ်သးဖံးမ့ၢ်သးခံသးဆၣ်သးလီၤဆၣ်သးလၢဂ့ၤ အိၣ်ဃူအိၣ်ခိး ဆီၣ်ထွဲမၤဘူၣ် ဟသီဖျၢၣ် ဆူတူၢ်ဖံးဟသီဖျၢၣ် ဟမၤမၤန့ၢ်ဖီတၢၣ်မနုၤထိၣ် လၢဂၤဒီးအတၢ်အတၢ် မၤဘူၣ်မၤဆၢ လၢဂၤဒီးတၢ်ဆဲးဆၢကွံဆၢဃံဆလၤ လၢဂၤဒီးပိာ်ညၣ် လၢဂၤဒီး ကလွဲၢ် နသုအဲၣ်သးကွံသး လီၤဆူလီၤဆၣ်ဖံးမ့ၢ်သးခံသးလၢခံ အ့ၣ်ဆမါအ့ၣ်အိၣ်နီၤ အီၣ်ယၣ်သး ပျဲၢ်တီၤလိာ်သး အ့ၣ်ဂိၣ်နီၤ မၤဘူၣ်မၤဆၢသး, ယမလီၤသးဘ့ၣ်နီၤသိး, ခါအံၤလိၣ်ဘၣ်ဆၢမၤဘူၣ် သီၣ်ကဲၤခုၣ်အဂီၢ်န့ၣ်, မ့ၢ်ဃ့ဆၢ မ့ၢ်ဃ့သ့ၣ်နၤခးလံာ်ပျီဒံး မ့ၢ်ဃ့ဆၢချံဆၢသါဒံး, အဃ့ဒ်ယလီၤပျါန့ၣ်သ့ၣ်ဂိၣ်ယီၤ, ယဂ့ၤဂ့ၤအီက့ၤဆၢနီၤ အဃ့ဒီး အဃ့ဒီး ယလီၤပျါန့ၣ်သ့လီၤဆ့လီၤ. လၢ်နီၤဒ် ယနီၤ ယလူၢ်ကူာ်ဝဲဒၣ် ဖျၢၣ်ဖိစီၤဖိလီၤအဆၢတတီတနၢ်ယဲ အ့ၣ်အီဘါနီၤဂိၣ်လီၤ. ယဘၣ်လူၢ်ကူာ်ယမဲာ်ဒူ ယလူၢ်ကူာ်ယမဲာ်ဖျီ ယလူၢ်ကူာ် ကိးဘျုးမးတၢ် ယလူၢ်ကူာ်ဆၢနီၤဆၢနီၤနီတမံၤ ယလူၢ်ကူာ်ဆၢနီတမံၤ ယသ့ၣ်ယထဲးဆူဆၢနီတမံၤ လၢစၢၤအဂီၢ်နီၤ လၢခမျၢၢ်လီၤဝါဆကါဆဂဲၤအဂီၢ်နီၤ လၢယဖိသၣ်လံာ်ဆမံယါအဂီၢ် သးစၢ်လံာ်ဆမံယါ ဆခိၣ်နၢ်ဆတီၤဆလိၤလၢၤဘၣ်လံာ်ဆမံယါ အ့ၣ်အီဘါ အ့ၣ်အီဘါနီၤဂိၣ်လီၤ. ခမျၢၢ်ကျံမံဂၤဖျိ အ့ၣ်အီဘါနီၤဂိၣ်လီၤ. ယမလီၤသးဘ့ၣ်နီၤသိး ယမထဲးလီၤကဒါလၢပယီၤကဲ မင်းအောင်လှိုင် တစ်ခုလောက်ပြောချင်တယ် မင်းအောင်လှိုင်။ မင်းအောင်လှိုင်နဲ့ ခင်ဗျားနင်ကအာဏာသေးတယ်။ Okay ရတယ် အာဏာသေးတယ်။ ခင်ဗျားက မင်းအောင်လှိုင် နင်ကကျွန်တော်တို့ကရင်ကိုလေနဲ့လာတိုက်တာ။ ကျွန်တော်တို့ထင်တာ ကျွန်တော်တို့နင့်ကိုအရှုံးပေးမလား။ ကျွန်တော်နင့်ကိုကျည်ဆံကြောက်သလား။ စိတ်ကူးယဉ်တောင်မှ ချွေးတောင်မှမထွက်ဘူးနော်။ ချွေးတောင်မှမထွက်ဘူး။ စိတ်လည်းမပူဘူး။ ကြောက်လည်းမကြောက်ဘူးနော်။ မင်းအောင်လှိုင် ကောင်းကောင်းပြောမယ်။ ဆယ်ဘီး အဲ့မင်းအောင်လှိုင် တွေ့ပါရစေ။ လေပြာဆိုတာ လေဆိုတာ ခင်ဗျား နိုင်ငံရေး နင်ပြောတော့ဘာလဲ။ မြန်မာနိုင်ငံတော် မင်းအောင်လှိုင် သမ္မတ အစိုးရ နင့်နာမည် အိမ်စောင့်အစိုးရ နင့်နာမည် နင်ခေါ်တယ်နော်။ နင့်ဥပဒေ နင်သိလား။ အစိုးရခေါင်းဆောင်တစ်ယောက်ဖြစ်ပြီးတော့ ဘာမှအသိဉာဏ်မရှိ ငတုံးငအ။ အစိုးရဆိုတာက ပြည်သူ့ကိုကာကွယ်ရမှာ။ ပြည်သူ့ထမင်းစား ပြည်သူ့နဲ့ရပ်တည် ပြည်သူ့ကာကွယ်ရမှာ။ နင်က ပြည်သူကမရပ်တည် ပြည်သူ့ ရက်ရက်စက်စက် ပဒိန်ကျင့် မီးရှို့သတ်ဖြတ် ဘုန်းကြီးကိုမောင်းထုတ် စခန်းချ ဘုန်းကြီးကျောင်းသွားနေ ဘုန်းကြီးကျောင်း ကျောင်းရှို့မီး သူများရွာလက်ရှို့ပြီးတော့ PDF လည်းနာမည်ပေါ်နာမည်တက် ပြီးတော့အခုမကဘူး လက်နက်ကြီးနဲ့လာပစ် လက်နက်ကြီးဆိုတာ သိလား မင်းအောင်လှိုင် ခင်ဗျားတို့စခန်းထောက် လက်နက်ကြီး သံချပ်ကာဆိုတာ ပြည်ပတိုက်ပွဲ တခြားနိုင်ငံတိုက်ပွဲသွားတိုက်တဲ့အခါမှာ အဲ့လက်နက်ကြီးသုံးရမှာ တိုက်ရမှာ ပစ်ရမှာ လေဆိုတာက တခြားပြည်ပတိုက်ပွဲဆို သွားပစ်တဲ့အခါ တိုက်ပွဲဖြစ်တဲ့အခါ အဲ့လိုမျိုးပစ်ခွင့်ရှိတယ် တိုက်ခွင့်ရှိတယ် ပစ်မစ်ရှိတယ် သွားလို့ရတယ်။ အခုမှပြည်တွင်းစစ်ဆိုတာ လေသုံးလို့မရဘူး ဦးနှောက်မရှိဘူးလား ကတုံးရဲ့ ငအရဲ့ ဒီဥပဒေတောင်မှ နင်နားမလည်တော့ အဲ့ဒါမှ ဥပဒေသေးသေးလေးပဲပြောပြသေးတယ် မင်းအောင်လှိုင် ငါမျက်လုံးသေးသေးကြည့် ငါနင်တို့လိုမျိုးပညာမတတ်ဘူး ငါနင်တို့လိုမျိုးဦးနှောက်မရှိပေမဲ့ အသိအများကြီးကွာ နင်ကစာတတ်လို့မဲ့ မင်းအောင်လှိုင် နင်တို့ထင်တာ ကျွန်တော်တို့လေနဲ့လာပစ်မယ် ကျွန်တော်ကြောက်မလား ချွေးထွက်မလား ဆုတောင်း အခုလေနဲ့လာပစ်တယ် မိုးရွာသလိုမျိုးပစ်ချတယ် ပြည်သူ့ရွာအထိ ပြည်သူ့အထိ နော် ကျွန်တော်တို့လည်းမထိဘူး အေးဆေးပဲ ချွေးတောင်မထွက်ဘူးနော် နောက်တစ်ခုက လက်နက်ကြီးတွေ သံချပ်ကားတွေ ပစ်ချ မိုးရွာတောင်မှ အဲ့လောက်ထိမများဘူး နင်တို့ပစ်ချတဲ့လက်နက်ကျည်ဆံတွေ ကျွန်တော်တို့ မိုးရွာတောင်မှ အဲ့လောက်ထိ မိုးရွာတောင်မှ ကျတဲ့အခါမှာ အဲ့လောက်ထိမြေတွေ မပေါက်ကွဲဘူး အဲ့လောက်ထိမြေတွေ ရေတွင်းရေကန်လိုမျိုးမဖြစ်ဘူး နင်လက်နက်ကြီးတစ်လုံးတစ်လုံး ပြီးတော့လည်း နင်တို့ပစ်တဲ့လက်နက်ကြီးတာ နင်တို့ပြောတော့ သင်တန်းတက်ရတယ်ဆို ဗိုလ်မှူးသင်တန်း ဘာသင်တန်း အမျိုးမျိုးနာမည်ပေးတယ် ပစ်တာ ဒီစစ်သားရှိတဲ့နေရာ ပြည်သူရှိတဲ့နေရာ ရွာရှိတဲ့နေရာ နင်တို့မှအဲ့ဒါမှခွဲခြားမတတ်ဘူး အဲ့ဒါကိုထားလိုက်ပါတော့ အခုက ဟိုထိုင်းနိုင်ငံထိပစ်ကြ ထိုင်းဘက် ထိုင်းနိုင်ငံထိပဲပစ်ကြ ထိုင်းနိုင်ငံဘက်မှာအေးချမ်းရှိတယ် ကံကောင်းလို့ ကျွန်တော်ခဏခဏပြော တချို့က ထိုင်းတွေကမကောင်းဘူး ထိုင်းတွေကယုတ်မာတယ် ထိုင်းတွေက တချို့ကပြောရတယ် တကယ်တကယ်ကတော့ ပြန်စဉ်းစားကြည့် ထိုင်းကစစ်တပ်ကောင်းပါတယ် ဘာဖြစ်လဲဆိုတော့ ကောင်းတဲ့လူရှိတယ် မကောင်းတဲ့လူရှိတယ် အကုန်လုံးကောင်းလို့မပြောဘူးနော် ဘာဖြစ်လဲဆိုတော့ ဒီမြန်မာစစ်ကောင်စီ ကောက်ကျစ်ရုံမှာ မင်းအောင်လှိုင်က ကျည်ဆံ 15 လုံး ပြုတ်ကျတယ် ထိုင်းနိုင်ငံဘက်မှာနော်။ သူတို့က တစ်လုံးမှ ပြန်မပစ်ဘူး။ နောက်တစ်ခုက ဒီထွက်ပြေးစစ်ဘေးရှောင် တစ်ယောက်မှ ပြန်ပြီး မမောင်းထုတ်ဘူး။ အကုန်လုံး လက်ခံတယ်၊ ထမင်း အကုန်လုံး စစရာရာ ထောက်ပံ့တယ်၊ ကူညီတယ်။ ခင်ဗျားတို့ မင်းအောင်လှိုင် ထောက်ခံတဲ့လူ၊ မင်းအောင်လှိုင် တဘက်ခံတဲ့လူ၊ မင်းအောင်လှိုင် ကူညီတဲ့လူ၊ ထောက်ပံ့တဲ့လူ၊ ကျွန်တော် တစ်ခုတော့ ပြောတယ်။ ပြည်သူဒုက္ခရောက်တဲ့လူရော မင်းအောင်လှိုင် ထမင်းကျွေးလား။ ပြည်သူထွက်ပြေးတဲ့လူရော မင်းအောင်လှိုင် ထမင်းကျွေးလား။ ပြည်သူ မပြောနဲ့ဦးနော်။ ဒီသူ့တပည့်တောင်မှ သေတဲ့အခါမှာ အလောင်းတောင်မှ မလာကောက်နိုင်ဘူး။ သူများနိုင်ငံမှာ တစ်ယောက်ယောက်သေမယ်ဆိုရင် အလောင်းလာကောက်လိုက်၊ မြေပြန်ဖုံးလိုက်နော်။ ပြီးတော့လည်း အသိအမှတ်ပြုလိုက်၊ သူရဲကောင်းလို့ အသိအမှတ်ပြု။ အခုတောင်မှ PDF တောင်မှ ခဏ ကျွန်တော်တို့ တိုင်းရင်းသားလက်နက်ကိုင် ခဏထားလိုက်တော့ PDF တောင်မှနော် ဒီမနေ့တစ်နေ့မှ သေတာလာတဲ့ သေသွားတာ။ သူများအလောင်းကောက်ချထားလား၊ မချထားဘူး။ အလောင်းလာကောက်တယ်။ ဒဏ်ရာရတယ် အကောက် ဆေးကုပေးတယ်နော်။ နင်ရော ခင်ဗျားလူဒဏ်ရာရတယ် ခင်ဗျားတို့ရော အဲ့ဒါ ခွေး BGF လို့လည်း အဲ့လိုမျိုးပဲ၊ BGF လည်း အဲ့လိုမျိုးပဲနော်။ မင်းအောင်လှိုင် သွားထောက်ခံတယ်။ နင်မင်းအောင်လှိုင် အဲ့လောက်ထင်ကြီးတယ်။ နောက်တစ်ခု ထပ်ပြောချင်တာက BGF ကနော် ကျွန်တော်တို့ရှိတာ နင်တို့ပြောတယ် လက်နက်ကျည်ဆံ ပခုံးပေါ်မှာပဲရှိတယ်။ နင်တို့မင်းအောင်လှိုင် တပ်မနိုင်ဘူးလို့ သူက အဲ့လိုမျိုးပြော။ ဗိုလ်ချစ်သူစကားတော့ ဗိုလ်ချစ်သူပဲပြောတယ်နော်။ ဒါပေမဲ့ ကျွန်တော် နောက်တစ်ခု ထပ်ထောက်ချင်တယ်။ ခင်ဗျားပစ်တဲ့လက်နက် ခင်ဗျားပစ်တဲ့ မင်းအောင်လှိုင် ပြန်တော်လှန်တဲ့အခါမှာ လက်နက်မရှိ ကျည်ဆံမရှိဘူး။ ကျွန်တော်တို့ ကရင်ရှိတာကြတော့ ကိုယ့်လူမျိုး ပြန်တိုက်တဲ့အခါ လက်နက်ရှိတယ် ကျည်ဆံရှိတယ်။ အဲ့ဒါ ဘာသဘောလဲ။ မေးခွန်းပြန်ဖြေချင်တယ် သိချင်တယ်။ အဲ့ဒါ နောက်တစ်ခုနော်။ အဲ့ဒါ ကိုယ့်ကိုယ်ပြန်ပြီး စဉ်းစား BGF သမားတွေ စီးပွားရေးသမားတွေ ကျွန်တော် အဲ့လိုမျိုး တစ်ခုပြောချင်။ မင်းအောင်လှိုင်နဲ့ ကျွန်တော် အဲ့တစ်ခု နောက်တစ်ခုက မင်းအောင်လှိုင် ကျွန်တော် နောက်တစ်ခု ထပ်ပြောမယ်။ ကျွန်တော်တို့ ဟိုး 1940 နော် 1949 တုန်းက ဟိုးအရင်က 1949 အခါစတာ ကျွန်တော်တို့ ကရင်လူမျိုးနော် ဒီကောက်ကျစ်ရုံမှာ စစ်ခွေးဖိနပ်အောက်မှာ နေရတယ်။ ဒီစစ်ခွေး ကျွန်တော်တို့ နှိပ်စက်တာ 1949 ဒီခုထိ ကျွန်တော်တို့ နှစ်ပေါင်းများစွာ နှိပ်စက်ခံရတယ်။ သတ်ဖြတ်ခံရတယ်။ မုဒိမ်းကျင့်ခံရတယ်။ မီးရှို့ခံရတယ်နော်။ ပညာကောင်းကောင်း မသင်ရဘူး။ ဒါပေမဲ့ ကျွန်တော် အခုထိ စိတ်ဓာတ်မပျက်ဘူး။ စိတ်ဓာတ်မကျဘူး။ အားမငယ်ဘူး။ နင်တို့လိုမျိုး ငတုံးငအါဘူး။ ကျွန်တော်တို့ လာပြီးသတ်တယ်။ ကျွန်တော်တို့က ပိုပြီး ပညာတတ်တယ်။ နင်တို့ ကျွန်တော်တို့ ပိုပြီး လာတိုက်တယ်။ ကျွန်တော်တို့လည်း အများကြီးလည်း အင်အားတောင့်တင်းလာတယ်။ ကျွန်တော်တို့ကလည်း ပိုပြီး ညီညွတ်လာတယ်နော်။ မင်းအောင်လှိုင် ကောင်းပါတယ်။ နောက်တစ်ခုက နင်တို့ထင်တာ လေယာဉ်ပျံနဲ့တိုက်မယ် ကျွန်တော်တို့ ကြောက်မလား၊ သွေးတက်မလား၊ သွေးနော် ချွေးထွက်မလား။ မတက်ဘူး။ ဘာဖြစ်လဲဆိုတာက ကျွန်တော် နှစ်ပေါင်းများစွာ ကျွန်တော်ဆို ငယ်ငယ်တုန်းကဆို နေဝင်းတို့ခေတ် ခင်ညွန့်တို့ခေတ်တောင် မသိဘူး။ သူတို့ တပ်မဟာ 6 မှာ လက်နက်ကြီး လက်နက်ငယ် ပြီးတော့ လေယာဉ်ပျံနဲ့ လာပစ်ချင်တယ်။ ကျွန်တော်တော့ အခုထိ အသက်ရှင်နေတုန်းပဲ။ ကျွန်တော် မသေဘူး။ ကြောက်စရာမလိုဘူး။ အခုကျန်တဲ့ကလေးတွေ ကြောက်စရာမလိုဘူး။ ဘယ်လောက်ပဲ လာခြိမ်းခြောက်ခြိမ်းခြောက် ဘယ်လောက်ပဲ လာတိုက်တိုက်တိုက် စိတ်မကြောက်နဲ့ အားတင်းထားပါ။ နင်တို့ထင်တာ ကြောက်မလား။ မကြောက်ဘူး။ KAPP သွေးနီနီတာ ခင်ဗျားသဘောပေါက် မင်းအောင်လှိုင်။ စိန်ခေါ်နေတာ KAPP သွေးနီနီနော်။ နားလည်နော်။ အဲ့လောက်ပဲ ပြောချင်တာ။ လက်နက်ဆိုတာ ဘယ်လိုမျိုး သုံးရမလဲ။ ကျည်ဆံ ဘယ်လိုသုံးရမလဲ။ လေယာဉ်ပျံ ဘယ်လိုသုံးရမလဲ။ သံချပ်ကားဆို ဘယ်လိုသုံးရ။ ဒီဒါတောင်မှ နင်က ကောင်းကောင်းမွန်မွန် မသိသေးဘူး။ ကောင်းကောင်းမွန်မွန်က မကျွမ်းကျင်သေးဘူး။ အဲ့ဒါ နိုင်ငံတော်အုပ်ချုပ် အစိုးရအုပ်ချုပ် ဘာလိုလိုညာလိုလိုနဲ့ အဲ့ဒါ ငတုံးငအါတဲ့ကောင်လည်း သွားထောက်ခံနေတယ်။ သေပြီးတော့ အလောင်းတစ်ယောက်မှ မင်းအောင်လှိုင် လာမကောက်ဘူး။ နင်တို့သေတာ ဘယ်သူ့အတွက်လဲ။ ပြည်သူ့အတွက်လည်း မဟုတ်ဘူး။ မင်းအောင်လှိုင်အတွက်လည်း မဟုတ်ဘူးနော်။ မင်းအောင်လှိုင်အတွက်မယ်ဆို နင်တို့သေတဲ့အခါ မင်းအောင်လှိုင် လာကောက်မှာပေါ့။ နင်တို့သားသမီးကျန်ခဲ့ မင်းအောင်လှိုင် လာကျွေးမှာပေါ့။ လာမကျွေးဘူး။ အဲ့ဒါ သိရမှာ။ အဲ့လောက်ပဲ ပြောချင်တယ်။ ယမထဲလီၤသးလၢဖျၢၣ်နီၤပံဒီး ယက့ၤတဲသးလၢပှၤကညီတကဲး ယအဲၣ်ဒိးတဲ ပဒီပုၢ်ဝဲၢ်လၢ BGF နီၤ ယဟ့ၣ်ဒုးထီၣ်ပျါ ပဒီပုၢ်ဝဲၢ်လၢ BGF တဖၣ်န့ၣ်နီၤ နသုတဲလၢနသုကခးကီၢ်သူလ့ၤန့ၣ် ကခးပယီၤန့ၣ်နီၤ နသုကျိချံအိၣ်ယီၢ်ဒ့လိၤဖံဖၣ်ခိၣ်လီၤ. နသုကခးကီၢ် နသုကခးပယီၤ နသုကျိချံအိၣ်လံဧါ ကျိခးကဘီယူၤအိၣ်လံဧါ နသုသီၣ်တၢ်ကတိၤယဲန့ၣ် ကဲ KNU ခိၣ်နၢ်ဘၣ်န့ၣ် BGF ဘၣ်န့ၣ် နသုတဲလၢနသုကခးပယီၤကျိချံတအိၣ်ဘၣ်. ဘၣ်မတၤလၢပပှၤကလုာ်ကီၢ်သူလ့ၤဆၢထၢၣ်တၢ်မ့ၢ်တၢ်တီတဖၣ်နီၤ လၢနသုလဲၤထီဒါကဒီးနသုကျိချံအိၣ်, လၢနသုလဲၤခးကဒီးနသုကျိချံအိၣ်, လၢနသုကခးပယီၤဟီ နသုကျိတအိၣ် ကျိချံတအိၣ်, နသုဟဲခးပကီၢ်သူလ့ၤ နသုဟဲခးပကီၢ်သူလ့ၤအကျိချံအိၣ် နသုဆိကမိၣ်ယါလဲၣ်. BGF သ့ၣ်တဖၣ်န့ၣ် နသုက့ၤဆိကမိၣ်နသုတၢ်ကတိၤ သုဟးထီၣ်, သုတဲကျိကခးပယီၤန့ၣ် KNU ခိၣ်နၢ်ဘၣ် ကခးပယီၤန့ၣ် ကျိချံတအိၣ်ဘၣ် တၢ်စုကဝဲၤတအိၣ်ဘၣ်, ကျိခါကဘီယူၤတအိၣ်ဝဲ, ဒီးတအိၣ်ဘၣ် နသုတဲလၢနသုကိာ်ပူၤဒီး, ဘၣ်မနုၤလၢနသုလဲၤမၤသကိးပယီၤန့ၣ်, မုၢ်ကျိၤဝဲၤကွာ်န့ၣ် ပဲဆီၣ်ပဲဆၣ်ဘၣ်န့ၣ် န့ၣ်ပဲဆၣ်ဘၣ်န့ၣ် ဘၣ်မနုၤလၢသုတထီၣ်ဆီၣ်ထွဲမၤစၢၤဘၣ်, မ့ၢ်ဧါ, သုဆီၣ်ထွဲမၤစၢၤဘၣ်ဘၣ် သုတပှ့ၤန့ၢ်တၢ်ဘံၣ်တၢ်ဘၢအီၤ, ခံထံၣ်တထံၣ်အီၤန့ၣ် ဘၣ်မနုၤလၢနသုတဝဲကၠီၤဒုအီၤလဲၣ်, ဘၣ်မနုၤလၢနသု, အဝဲဒၣ်, သုက့ၤခးကီၢ်သူလ့ၤဟီန့ၣ် ကျိချံအိၣ်န့ၣ် ယတယာ်တဘၣ်ဘၣ်နီၤ, တၢ်တထံၣ်န့ၣ်က့ၤဆိကမိၣ်နီၤ, ယကတဲအသးလၢပအိၣ်တကဲးနီၤ ဒီပုၢ်ဝဲၢ်လၢမိၢ်ထံးတပၤ အိၣ်ဆိလၢ်စးန့ၣ် တၢ်ပူၤဝဲလၢ မိၢ်ထံးခီကဲ ဆၢချၢနီၤပ့ၢ်, နသုလီၤဂီၢ် BGF လၢပၢ်နီၤ, ဝဲ KNU ခိၣ်နၢ်လၢပၢ်နီၤ, နသုလီၤဂီၢ်နသုမခးပယီၤန့ၣ်, နသုမခးပယီၤ သ့ၣ်နါအိၣ်အ့ သ့ၣ်နါချံအိၣ်အ့ သ့ၣ်နါခးလံာ်ပျီၣ်အိၣ်အ့ နသုလီၤလၢနသုနိထွဲန့ၣ်, နသုလီၤလၢခးပယီၤ သ့ၣ်နါသးချံအိၣ်အ့ သ့ၣ်နါအိၣ်အ့, နသုထဲးခးကဒါဟးသီဖျၢၣ်ကီၢ်သူလ့ၤသီခီ သ့ၣ်နါအိၣ်, သ့ၣ်နါသးချံအိၣ်နီၤ ယဆိကမိၣ်သးလၢဘၣ်ဒီးပသံလဲၣ်, BGF နံၤထံလံၤထံဒီး နသုလံၤမၤကလၢဒီးပယီၤဒီး မုၢ်ကျိၤဝဲၤကွာ် နသုန့ၣ် ပစူးပဲဆီၣ်စံးဘှါလၢဖိ ဃုသ့ၣ်နါဘၣ်လဲၣ် နသုလၢ ဃု ယလီၤယူဒုးန့ၣ်တလီၤနီၤ တလီၤနီၤ လံာ်အိၣ်ဖျဲၣ်ထံဖျၢၣ်ခီလၢဘ့နီၤ ဝ့ၢ်အီၣ်မၤဂၤဝဲဒီးဖျၢၣ်မုၢ်မၤနံၤဖူန့ၣ်ဘၣ်ဖျၢၣ်ဂီၢ်ခူ အဝဲထီၣ်ပစ္စည်းထဲးသၣ်ဝဲလၢအထံၣ်ခီဂ့ၤဂ့ၤ သၣ်ဝဲလၢအထံၣ်ခီဂိၢ်မး ဝ့ၢ်အီၣ်ဆၣ်တက့ၢ်ဒီးဖျၢၣ်ထံဖျၢၣ်ခီ အယိာ်နသုလံၤမၤကလၢဒီးပယီၤ အယိာ်နသုမီမီၢ်နသုနံၤပဲဆီၣ် ဂဲၤထဲးဃုဖဲဟဲသီဖျၢၣ် ဂဲၤထဲးတဲအီၤသ့ၣ်နါသးယိာ် ဂဲၤထဲးတဲအီၤမုၢ်ကျိၤဝဲၤကွာ် လၢမ့ၢ်ထဲးအီၤနသုတဲအီၤနသုနီၢ်ကစၢ်ဂီၢ် ယိာ်နသုလီၤဂီၢ်နသုမခးကီၢ်သူလ့ၤ ကီၢ်သူလ့ၤသီလံၤခးပယီၤ နသုလီၤသ့ၣ်နါသးချံအိၣ်ထိယီဒ့လိၤ အိၣ်ထိ ဆူထဲးခူ အိၣ်ထိယီဒ့လိၤလီၤ နသုမခးပယီၤသ့ၣ်နါသးချံလၢယဲဘၣ် ဖုဘီခးဝဲတထီဘၣ်လၢန့ၣ်ပယီၤမုၢ် ဖုဘီခးပယီၤလၢမ့ၢ်သ့ကးခးလီၤဒ်နသုမုၢ်လၢန့ၣ်ပယီၤမုၢ် လၢလီၤလဲၣ်မုၢ် နသုလီၤဝဲပသ့လဲၣ် နသုခး BGF, BGF နသုလီၤပသ့လဲၣ် သ့ၣ်နါသးချံအိၣ်ထိယီဒ့လိၤ နသုလီၤလၢနသုနူဖၢမ့ၢ်ဧါ နသုမခးပယီၤသ့ၣ်နါသးချံလၢအိၣ် နသုခး နသုဂဲၤထဲးခးကီၢ်သူလ့ၤသီနီၤ သ့ၣ်နါသးချံအိၣ်နီၤ နသုဆိကမိၣ်ဆိကမးပသ့လဲၣ်နီၤ ယမလီၤ လၢနံၤအိၣ်နီၤ ယလီၤဆဲးကျဲအါမ့ၢ်မးန့ၣ် ထီၣ်ပူၤဝဲ တၢ်တနံၤညါယတဲအါတဲဒုးတဘျုးမံၤနီၤ ယမလီၤသးဘ့ၣ်နီၤသိလီၤ ပအိၣ်လဲၣ်လၢမ့ၢ်ဆီၣ်ထွဲမၤဘူးဝဲသး သီးကဲၤခုၣ်ဖူဒံပျံလံၤဆမံနီၤ ဆူတိၢ်ဝဲဟဲသီဖျိန့ၣ် ဟဲသီဖျိနီၤ ကါယနီၤ လၢကလီၤခး လၢနံၤအိၣ်သ့ၣ်ခးလီၤန့ၣ် ပယီၤနီၤသ့ၣ်ကိးန့ၣ်လီၤ ယမလီၤသးဘ့ၣ်နီၤသိလီၤ ခိၣ်နၢ်လၢအဒူထီသ့ၣ် အီမ့ၢ်ခးဆဲးကိးဂၤလီၤ ဖူဒံပျံသ့ၣ်ကမခးဆဲးလီၤ လၢဆမၤအီစံးဘှါယဆးလၢၤဘၣ်နီၤ လၢအဲၣ်ဆဲးဝဲထိဆဘၢဆဲးနီၤ ပှဲၤစၢ်လၢၤဘၣ်နီၤ မလီၤနသံဘ့ၣ်သိးတပီပီ ကဲသိး မ့ၢ်ဆူကျဲကိးဂၤဒဲး ဖျၢၣ်ဖိစီၤဖိ ဆီၣ်ထွဲမၤဘူးဟဲသီဖျၢၣ် နံၤထံလၢထံ ဆူတိၢ်ဝဲဟဲသီဖျၢၣ်န့ၣ် ဆဲးဒီးဆဲးယါကဲအီၤကိးန့ၣ်လီၤန့ၣ် သီးကဲၤခုၣ်နီၤ ကါယနီၤ လံာ်ခ့ၣ်ကီးနီၤ ဆလီၤဘၣ်ကနီၤနီၤနီၤ ကဲအီၤဖံၣ်ချါမီလီၤယီၤန့ၣ် တယါကဲဒၣ်ဝဲ ဟဲန့ၣ်ထံၣ်ခီ မထဲးသၢဂီၢ်ကဒါ န့ၣ် လၢထီၣ်သံလၢဂ့ၤတီၤခီၣ်တၢၢ်ဖျၢၣ်သၢဂီၢ်လၢဂ့ၤဝးလၢၤဘၣ်နီၤ အ့ဘါလၢဂၤနီၤတယါလီၤ ဒီးတဘၣ်လံန့ၣ် ယမလီၤသးဖျၢၣ်ဖိစီၤဖိသ့ၣ်ကိးဂၤဒဲး အဲၣ်ဆၢသး အဲၣ်ကွံသး လီၤဆူးလီၤဆၣ်သး ဖံမံသးခံသးလၢဂၤလၢ နီၢ်ဂၤလၢဃံ အဝဲလၢလီၤဆၢမၤဆၢအ့အိၣ်နီၤ ကဲဖျၢၣ်မနုၤနီၤ ဟီလီၤဆၢမၤ ဟီလီၤဆၢကျဲဆၢနီၤ အမါအိၣ်ကိးဂၤလီၤ တဖျါအိၣ်ကိးဂၤလီၤ အ့တဖျါနီၤ အီယၣ်သးပျဲၤတီသးန့ၣ် အ့အိၣ်တတွဲၤစု လံာ်မီၢ်မီၢ်အီမီၢ်မီၢ် ဟမၤထဲးန့ၣ်ကဒါ ဟးကီၢ်သူလ့ၤမထဲး မၤန့ၢ်ဒီးဟးကီၢ်သူလ့ၤ အ့အိၣ်နီၤ ဟမၤ ဆၢနီၤ ယမလီၤပသ့လဲၣ် အဝဲန့ၣ်သ့ ဆူတိၢ်ဝဲဟဲသီဖျၢၣ်ကဲဘၣ်လၢကိးဂၤဒဲးစးန့ၣ် မ့ၢ်နီၢ်သိန့ၣ် ဟမၤဆူတိၢ်နီၤလၢစီၤန့ၣ် ဝဲပဒီပုၢ်ဝဲၢ်ကီၢ်ပူၤကီၢ်ချၢပုၢ်ဝဲၢ်နီၤ ကၠီတရၣ်မၤဖံဖုမုၢ်ဖါတံၢ်ကိးဒံကိးန့ၣ် သူၣ်ဘီၣ်သးစၢ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ အဝဲဒၣ်ဆီၣ်ထွဲမၤစၢၤပသုးမုၢ်ဒိၣ်ကီၢ်သူလ့ၤနီၤ ဆီၣ်ထွဲမၤစၢၤကဲကိးဂၤဒဲးကိးဂၤဒဲးလၢတက့ၢ် မ့တမ့ၢ်ဒီး အဝဲဒၣ်ဆူၣ်တီန့ၢ်ပသုးမုၢ်ဒိၣ်ကိးဒံကိးဂၤဒဲးလၢတက့ၢ်နီၤ အဝဲဒၣ်ပကဆိၣ်ဂ့ၤဆိၣ်ဝါန့ၢ်ပသုးမုၢ်ဒိၣ်အဂီၢ်နီၤ လၢတၢ်ဆူၣ်တီအဂီၢ်နီၤ တၢ်ဒုးတၢ်ယၤလၢသုးက့ဃုဒိၣ်အိၣ်ကိးမုၢ်နံၤလီၤနီၤ လၢမုၢ်နၤအိၣ် လၢမုၢ်ဆါအိၣ်နီၤ လၢမနၤသ့ၣ်အိၣ် လၢမုၢ်အိၣ်ခီသ့ၣ်အိၣ် လၢမုၢ်ဆါသ့ၣ်အိၣ် ခါသ့ၣ်အိၣ် ပိၢ်ရူၢ်ရူၢ်လီၤနီၤ အဃိန့ၣ် ယမုၢ်လၢ်လၢဒီပုၢ်ဝဲၢ်သ့ၣ် ဆီၣ်ထွဲမၤစၢၤ အဲၣ်လီၤသးကွံလီၤသး ယလိၣ်ဘၣ်တၢ်မၤစၢၤနီၤ အခါန့ၣ်နီၤ အဝဲဒၣ်လၢ လါတဘ့ၣ်ပဲဆၣ်ဝ့ၢ်လီၤသၢကလးဘျဲၣ် လွံၢ်ကလးဘိၣ်ကပှဲၤဟီနီၤ ယသၢစ့ဘ့ၣ်စီၤ ယသၢန့ၣ် ပှၤလဲၤတၢ်မဲာ်ညါအဂီၢ် ယသၢန့ၣ် ဖုကၠီၤသၢ ယသၢန့ၣ် KNDO ယနီၤ ယသၢလၢာ်လံနီၤ အိၣ်တ့ၢ်တမၢခံမၢလီၤနီၤ ပှဲၤမ့ၢ်အါထီၣ်န့ၣ် ယသၢဒီးတဝီဒီးဆိသး အဃိန့ၣ် ပဘၣ်လိၣ်ဒၣ်အကလုာ်ဒီးအကလုာ်နီၤ ဘၣ်နၢ်ပၢၢ်နီၤ အဝဲခံထံၣ်တထံၣ်န့ၣ် အဲၣ်ဒိးတဲဒီပုၢ်ဝဲၢ်ကီၢ်ပူၤကီၢ်ချၢ ယူၤကီၢ်သ့ၣ်နီၤ ခဲလၢာ်ခဲဆ့ဒ်သိးတဲသုန့ၣ် မ့ၢ်လိၣ်ဘၣ်ကျိခးကဘီယူၤန့ၣ် နသုမ့ၢ်သူၣ်သးအိၣ်န့ၣ် ဆီၣ်ထွဲမၤစၢၤ လၢပှဲၤန့ၣ် တဲပၠးနသုပှဲၤန့ၣ်ပှဲၤန့ၣ်ပှဲၤန့ၣ်နီၤ အဲၣ်ဒိးတဲဝဲဒၣ်ခဲလၢာ်န့ၣ် ကညီလီၤနီၤ, ကညီန့ၣ်မ့ၢ်ဃူန့ၣ် ပန့ၢ်ပထံကီၢ်တၢ်တဘျုးလီၤဒီး အဲၣ်ဒိးတဲခံထံၣ်တထံၣ်အီၤန့ၣ် ပဒီပုၢ်ဝဲၢ်သ့ၣ်, ယဟ့ၣ်ဒီးနသု နီၣ်ဂံၢ် 1 န့ၣ် ဝဲကဲဒၣ်လၢနသုဆူၣ်တီန့ၢ်ပကီၢ်သူလ့ၤအဂီၢ်, ကိးဒံကိးဒဲးလၢတက့ၢ်နီၤ, ပသုးမုၢ်ဒိၣ်လဲၤတၢ်မဲာ်ညါဘၣ်န့ၣ်နီၤ, ပကဆူၣ်တီတကိးဒီးယၤဒီးနသုကိးဒံကိးဒဲးလၢတက့ၢ်နီၤ, ပသုးမုၢ်ဒိၣ် ပခိၣ်ပနၢ် တၢ်မ့ၢ်တၢ်တီသူၣ်ဒူသးဒူ သူၣ်ဆူၣ်သးဆူၣ် လဲၤတၢ်မဲာ်ညါဘၣ်န့ၣ်နီၤ, ဖိဒံဖိသၣ်သူၣ်ဘီၣ်သးစၢ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်, လဲၤတၢ်မဲာ်ညါဘၣ်န့ၣ် ပူၤဒၣ်တၢ်ဖှီၣ်တၢ်နး ပူၤဒၣ်တၢ်ကီတၢ်ခဲ ပူၤဒၣ်တၢ်ခိၣ်ဆူၣ်မုၢ်နၢ် ပူၤဒၣ်ကျိချံပှၤသၣ်နီၤ, မ့ၢ်နီၤထံကစၢ်သ့ၣ်ကစၢ်ဝါကစၢ်ဟံၣ်ကစၢ်ဃီကစၢ် နီၢ်ခိၣ်နီၢ်သး ခိၣ်နံၤယဲၢ်သးမံ နၢ်ကီနၢ်မၠၣ်ခဲလၢာ် ကဆ့ကွၢ်ထွဲသ့ၣ်နီၤ, ဒီးမ့ၢ်လီၤန့ၣ်နီၤ မုၢ်နံၤဒိၣ်မုၢ်နံၤသီ နံၤဒိၣ်နံၤထီ လါဒိၣ်လါထီ မုၢ်နံၤဂ့ၤမုၢ်နံၤဝါ တၢ်မ့ၢ်တၢ်တီဟးက့ၤအိၣ်ဒၣ်ဒီးပပှၤကလုာ်နီၤ, မ့ၢ်ဘၣ်ဆဲးလၢ သုးမီၤစိရိၤဖုလီၤပှီၢ်ဒၣ်လၢဖျၢၣ်ချ့တက့ၢ်နီၤ, မ့ၢ်ဘၣ်ဆဲးန့ၣ် ယွၤဆိၣ်ဂ့ၤ ပသုးမုၢ်ဒိၣ် ယွၤကွၢ်ထွဲပသုးမုၢ်ဒိၣ် ယွၤအိၣ်ဒီးပသုးမုၢ်ဒိၣ်ထီဘိလၢ်တက့ၢ်နီၤ, ပူၤဒုၣ်ပူၤဒါနၢၤဒုၣ်နၢၤဒါ ယွၤဆိၣ်ဂ့ၤနီၤ, မ့ၢ်လီၤန့ၣ် ဖယါတယါသးကကွၢ်ထွဲနသုနီၤ ဝဲသုးမုၢ်ဒိၣ်နီၤ, အဃိန့ၣ် ပဒီပုၢ်ဝဲၢ်လၢကီၢ်ပူၤကီၢ်ချၢ ပဒီပုၢ်ဝဲၢ်ဆၢထၢၣ်တၢ်မ့ၢ်တၢ်တီ ဆီၣ်ထွဲမၤစၢၤတၢ်တဖၣ်သ့ၣ်နီၤ, ပူၤဒၣ်တၢ်ဖှီၣ်တၢ်နး တၢ်ကီတၢ်ခဲ ပတၢ်ခိၣ်ဆူၣ်မုၢ်နၢ် ကျိချံပှၤသၣ်ခဲလၢာ်ခဲဆ့ ပူၤတၢ်အၢတၢ်သီနီၤ, မၤအီၣ် မၤတၢ်ဖံးတၢ်မၤဒီး ယွၤသူၣ်သီလိၣ်ဘၣ်လီၢ်ကီလၢထီၣ်ပှဲၤထီၣ်ဒၣ်ကိးဒံကိးဒဲးလၢ်တက့ၢ်နီၤ, ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု ဖယါတယါသးကအိၣ်ဒီးနသုနီၤ, မ့ၢ်ပူၤဒုၣ်ပူၤဒါနၢၤဒုၣ်နၢၤဒါ ယွၤဆိၣ်ဂ့ၤနီၤ, ကဲလီၤနီၤ ဘၣ်ဘၣ် ခဲမဟါဒီး ယတလွံၢ်လဲလၢၤဘၣ် ကဘၣ်စံၣ်လီၤတၢ်မၤဆိနီၤ, ယကအဲၣ်ဒိးသုကဲနီၤ, ယၤန့ၣ် ယတဲနသုထီဘိလီၤ ချုးတစဲး ယမၤတစဲး တၢ်သ့တၢ်ဘၣ်အိၣ်ဒီးယၤန့ၣ် ယကဂုာ်ကျဲးစၢးလၢအဘိ, ကဲဒ်လီၤ ယတလီၤကီမံၤဘၣ် ယတလီၤကီတၢ်နီတမံၤဘၣ် ယသုးမ့ၢ်န့ၢ်ထံကီၢ်တၢ်တဘျ့ ယပှၤကလုာ်လီၤတၢ်ဖှီၣ်တၢ်နး တၢ်ကီတၢ်ခဲ, ယတၢ်သ့တၢ်ဘၣ်အိၣ်ဒီးယၤန့ၣ် ယကဂုာ်ကျဲးစၢးလၢအဂ့ၤတဘိလီၤနီၤ, အိၣ်ဆူၣ်ချ့ ဘၣ်ဘၣ်.